ပစံးဘျုးကစၢ်ယွၤဒိၣ်မး, လၢတနွံဘၣ်တနွံကစၢ်ယွၤကတိၤတၢ်ဒီးပဝဲသ့ၣ်တဖၣ်, ခီဖျိလၢအကလုၢ်ကထါအသိးန့ၣ်, ဟါဒီးဆၢကတီၢ်နၣ်ရံၣ်အံၤ ပအဲၣ်ဒိးမၤလိဝဲဒၣ် ကစၢ်အကလုၢ်ကထါ လၢပကအိၣ်မူ ပိာ်ထွဲ ဒီးကတဲာ်ကတီၤစ့ၢ်ကီး ပဝဲသ့ၣ်တဖၣ် ပတၢ်မ့ၢ်တၢ် ဒီးကစၢ်ယွၤအတၢ်ဘၣ်သးအံၤန့ၣ် ကလီၤပလိာ်ထီၣ်အသးအဂီၢ်အဃိဒီး, ဟါဒီးဆၢကတီၢ်နၣ်ရံၣ်န့ၣ် မုၢ်က ပမ့ၢ်ကနၣ်ဝဲဒၣ် ပသရၣ်မုၣ်လၢပှၤပၢၤလီၢ်ဆ့ၣ်နီၤဝဲဒၣ် ဖးထီၣ်ဝဲဒၣ် လံာ်စီဆှံဒ်ပကနၣ်အီၤရှဲမးလီၤ. ဘၣ်ဆၣ်တနံၤညါအံၤ လံာ်စီဆှံတတီၢ်အံၤန့ၣ် မ့ၢ်လံာ်စီဆှံလၢပနၢ်ပၢၢ်အီၤ ကီအကျါပာ်ဝဲဒၣ်တခါ, အဂ့ၢ်ဒ်လဲၣ်, လံာ်မးသဲ 13 အဆၢဖိ 44 န့ၣ်, ပမ့ၢ်ကွၢ်ဝဲအခိၣ်တီကိးဂၤစံးဝဲဒၣ်ဒ်လဲၣ်, တၢ်လုၢ်ဒိၣ်ပှ့ၤဒိၣ်လၢအိၣ်ခူသူၣ် တၢ်လုၢ်ဒိၣ်ပှ့ၤဒိၣ်လၢအိၣ်ခူသူၣ်, အဃိန့ၣ် တနံၤညါအံၤ ပကဘၣ်ဟံးန့ၢ်က့ၤအီၤ, ဒ်တနံၤညါအံၤပတၢ်အိၣ်သးအသိးန့ၣ် ယကွၢ်က့ၤ အဝဲအ background ဒီးပ background လဲၤလီၤဂာ်ဒီးအသး, ဘၣ်မနုၤလဲၣ်န့ၣ် အခဲအံၤ ပမ့ၢ်လဲၤကွၢ်လၢကစၢၢ်ခိၣ် ဒီးပမ့ၢ်လဲၤကွၢ်ဝဲဒၣ်လၢတၢ်လီၢ်တနီၤနီၤလၢဘၣ်ဃ့ၢ်ဝဲဒၣ် ချုးခံနီၤသးန့ၣ်, ပဒီပုၢ်ဝဲၢ်တနီၤနီၤဒၣ်လဲာ် ပသံကွၢ်အီၤ, ဒီးသုဃ့ၢ်န့ၣ် တၢ်ထူးတၢ်တီၤ, တၢ်အိၣ်ဖှိၣ်အတၢ်မၤဘူၣ်, ဒီးတၢ်လၢအရ့ဒိၣ်သ့ၣ်တဖၣ်သုမၤဒ်လဲၣ် တဲဝဲဒၣ်ပခူၣ်လီၤကွံာ်အီၤလီၤ. တၢ်နစီၣ်မၤတသ့န့ၣ်, ဆိဒီး ပလဲၤထီၣ်လၢကစၢၢ်ခိၣ်စ့ၢ်ကီး, ပထံၣ်ဘၣ်ဝဲဒၣ် တၢ်မၤအသးမနုၤလဲၣ်န့ၣ်, ပဒီပုၢ်ဝဲၢ်သ့ၣ်တဖၣ် ခီဖျိလၢ တၢ်အီၣ်တၢ်အီ တၢ်ကီတၢ်ခဲအိၣ်အဃိန့ၣ်, အဝဲသ့ၣ်တဖၣ်ဟးခူၣ်လီၤပာ်ဝဲဒၣ် တၢ်အီၣ်တၢ်အီသ့ၣ်တဖၣ်, ဒီးတုၤအဝဲသ့ၣ်တဖၣ်က့ၤထုးထီၣ်ဝဲန့ၣ် တနီၤနီၤအဃၣ်ထီၣ် တနီၤနီၤဟးဂီၤအီၣ်တသ့လၢၤဘၣ်, ဒီးတနီၤနီၤလီၤမၢ်ကွံာ်စ့ၢ်ကီးန့ၣ်လီၤ. အဃိန့ၣ် ဟါဒီးဆၢကတီၢ်နၣ်ရံၣ်အံၤ ပကစၢ်ခရံာ်စ့ၢ်ကီး အဝဲဒၣ်တဲဝဲဒၣ် လီၤဆီဒၣ်တၢ် ပှၤအံၣ်စရ့လးဖိသ့ၣ်တဖၣ်, ပှၤယူဒၤဖိသ့ၣ်တဖၣ်, တဲဝဲဒၣ်ဒ်လဲၣ်, လၢစိၤဆၢကတီၢ်ဖဲန့ၣ်န့ၣ် bank တအိၣ်ဘၣ်. ဘၣ်မနုၤလဲၣ်စိၤ ဘၣ်တၢ်ဟဲဒုးဝဲဒၣ်အဝဲသ့ၣ်တဘျီဘၣ်တဘျီ, ဒီးဘၣ်တၢ်ပၢအီၤလၢဒုၣ်ဒါသ့ၣ်တဖၣ်ဒ်မ့ၢ်ရိမ့ၤဖဲကစၢ်ခရံာ်အစိၤဒ်န့ၣ်လီၤ. ဘၣ်တၢ်ပၢအီၤလၢမ့ၢ်ဒၣ် ပှၤတခီဘီမုၢ်ဖိသ့ၣ်တဖၣ်အဃိန့ၣ်, အဝဲသ့ၣ်တဖၣ် ကပာ်ခူသူၣ်ဝဲဒၣ်အတၢ်ထူးတၢ်တီၤ, ဒီးကဟးစိာ်ဝဲဒၣ်န့ၣ် တၢ်ဘံၣ်တၢ်ဘၢတအိၣ်ဘၣ်. အဝဲသ့ၣ်ဘၣ်ခူၣ်လီၤဝဲဒၣ်, ဒီးတဘျီဘျီလဲၤခူၣ်လီၤဝဲန့ၣ် ပှၤထံၣ်န့ၢ်တၢ်အိၣ်. အဃိကစၢ်ခရံာ်ဟ့ၣ်ဝဲဒၣ်တၢ်အဒိအတဲာ်, မၤကဒီးတစုတၢ်လၢမူခိၣ်အဘီအမုၢ်န့ၣ်, မၤသးဒ်တၢ်လုၢ်ဒိၣ်ပှ့ၤဒိၣ်အိၣ်ခူသူၣ်လၢတၢ်ပျီပူၤအသိးန့ၣ်လီၤ. အဃိဟါဒီးဆၢကတီၢ်နၣ်အံၤန့ၣ်, ဘၣ်ဃးဒီး တၢ်ဂ့ၢ်တခါအံၤန့ၣ်, ပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသး လၢပှၤဃုသ့ၣ်ညါဝဲဒၣ် တၢ်ဂ့ၢ်တခါအံၤခံဂၤအဂ့ၢ်, တၢတဂၤဒ်မ့ၢ်ဒၣ် William Barclay, အဝဲဒ် မ့ၢ်ကွဲးလံာ်ပဖးပျီမးပျီလီၤ. အဝဲဒၣ်တဲဝဲဒၣ် ကစၢ်ခရံာ်အဲၣ်ဒိးတဲဝဲဒၣ် တၢ်ဂ့ၢ်တခါအံၤန့ၣ် မ့ၢ်ဝဲဒၣ်ဒ်အံၤန့ၣ်လီၤ. ဒ်သိး William Barclay ဝဲဒၣ် ကွဲးဝဲဒၣ်အသိးန့ၣ်, စံးဝဲဒၣ်တဲဒၣ်, တၢ်လုၢ်ဒိၣ်ပှ့ၤဒိၣ်တခါ လၢအပှ့ၤဒိၣ်န့ၢ်ဒံးတၢ်ခဲလၢာ်န့ၣ် တဲဝဲဒၣ်, ပှၤတဂၤန့ၣ်လဲၤထံၣ်ဝဲဒၣ် ဒီးပှၤတဂၤလဲၤထံၣ်ဝဲဒၣ်န့ၣ်, အဝဲဒၣ်မ့ၢ်ခူၣ်ထုးထီၣ်ဝဲဒီးဝံၤလီၤ. ဘၣ်ဆၣ်န့ၣ် ပှၤတဂၤအံၤန့ၣ် အဝဲဒၣ်တခူၣ်ထုးထီၣ်ဝဲဘၣ်. မ့မ့ၢ်တခီမၤဘၢက့ၤဝဲဒၣ်, ဒီးမၤဘၢက့ၤဝဲဒၣ်န့ၣ် မ့ၢ်တၢ်ဂ့ၢ်လၢမနုၤလဲၣ်န့ၣ်, တၢ်ဂ့ၢ်အီၤန့ၣ်အိၣ်ဝဲဒၣ်ဒ်အံၤနၤ, အဝဲဒၣ်မ့ၢ်ဟဲက့ၤစိာ်ဝဲဒၣ်လၢအဟံၣ်, ပှၤမံနၢၤပှၤကဟဲဟံးတၢ်လီၤ. ဒီးတကးဒံးဘၣ်န့ၣ် မ့ၢ်ဟဲက့ၤစိာ်ဝဲဒၣ်န့ၣ် ပှၤတဂၤဂၤဟဲတဲဝဲဒၣ်လၢ အမ့ၢ်ဝဲဒၣ်ယတၢ်အံၤသ့လီၤ. အဃိန့ၣ် အဝဲဒၣ် ဖဲအထံၣ်န့ၢ်ဝဲဒၣ် တၢ်လုၢ်ဒိၣ်ပှ့ၤဒိၣ်ဒိၣ်ဒိၣ်ကလဲာ်တခါန့ၣ် အဝဲသ့ၣ်ညါဝဲဒၣ် တ တၢ်လၢအိၣ်ဒီးခဲလၢာ်အံၤန့ၣ် အဝဲဒၣ်ကဆါကွံာ်ဝဲဒၣ်, ဒီးသးခုဝဲလၢကဆါကွံာ်ဝဲဒၣ်တၢ်လၢအိၣ်ဒီးအီၤန့ၣ်လီၤ. စိၤဆၢကတီၢ်ဖဲန့ၣ်န့ၣ် ပထံၣ်ဘၣ်ဝဲဒၣ်ကစၢ်ခရံာ်ပှၤထူးပှၤတီၤတဂၤဟဲသံကွၢ်အီၤ, နမ့ၢ်အဲၣ်ဒိးပိာ်ယခံန့ၣ် လဲၤဒီးဆါကွံာ်နတၢ်ဖိတၢ်လံၤခဲလၢာ်မး ပာ်တ့ၢ်. ဖဲန့ၣ် William Barclay အဝဲဒၣ်ပာ်ဖျါဝဲဒၣ်အတၢ်ထံၣ်ဖဲန့ၣ် တဲဝဲဒၣ်ဒ်လဲၣ်န့ၣ်, ပှၤတဂၤအံၤန့ၣ် အသးခုလၢဆါဝံၤဘၣ်အတၢ်အဃိ, အဂ့ၢ်ဒ်လဲၣ် ကပှဲၤဝဲဒၣ်တၢ်ဂ့ၤန့ၢ်ဒံး, ကပှဲၤဝဲဒၣ်တၢ်ဂ့ၤန့ၢ်ဒံး တၢ်လၢအဝဲဒၣ်ဆါဝဲဒၣ်အပှ့ၤအလၢာ်အံၤန့ၣ်လီၤ. ဒီးပကထံၣ်ဘၣ်ဝဲဒၣ်ဖဲန့ၣ်, အဝဲသးခုဝဲဒၣ် လၢကမၤန့ၢ်ဘၣ်ဒၣ်တၢ်လုၢ်ဒိၣ်ပှ့ၤဒိၣ်လၢ အဝဲဒၣ်ထံၣ်ဝဲတခါအံၤအဂီၢ်အဃိန့ၣ်, အဝဲမံဘၣ်ညိကွံာ်တၢ်ခဲလၢာ်စ့ၢ်ကီး, ညိကွံာ်ဝဲဒၣ်ကဲ ဒီးတၢ်ဂ့ၢ်တခါအံၤန့ၣ် တဲဝဲဒၣ် မၤသးဒ်သိးစံးကစၢ်န့ၣ် တသ့ၣ်ညါဘၣ်. ဒီးအဝဲဒၣ်က့ၤဟံးက့ၤဝဲဒၣ်တၢ်ဂ့ၢ်သ့ၣ်တဖၣ်အံၤ လၢပထံၣ်ဘၣ်လၢအဝဲဒၣ်အတၢ်ကွဲးန့ၣ်, ဖဲလံာ်ရိမ့ၤအဆၢဒိၣ် 3 အဆၢဖိ 2 န့ၣ်, ပကထံၣ်ဘၣ်ဝဲဒၣ်လံာ်စီဆှံတတီၤ လၢဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်, ပမ့ၢ်ကွၢ်ဘၣ်ဖဲ ရိမ့ၤအဆၢဒိၣ် 3 အဆၢဖိ 2 န့ၣ်, အဝဲဒၣ်ပာ်ဖျါဝဲဒၣ် တၢ်ဂ့ၢ်တတီၤအံၤအဖီခိၣ်န့ၣ် ပကထံၣ်ဘၣ်ဝဲဒၣ်ဒ်န့ၣ်လီၤ. ပကဖးသကိး ဒ်မ့ၢ်တၢ်မၤလိလံာ်စီဆှံအသိးန့ၣ် ပကဟံးန့ၢ် ဒီးဖးသကိး ဒီးဟံးန့ၢ်သကိး တၢ်သ့ၣ်ညါလၢကစၢ်ကဒုးနဲၣ်ပှၤခီဖျိလၢအကစၢ်ကလုၢ်ကထါန့ၣ်လီၤ. တဲဝဲဒၣ်ဒ်လဲၣ် အိၣ်အါဝဲလၢတၢ်ကိးမံၤဒဲးလီၤ. မ့မ့ၢ်အဒိၣ်ကတၢၢ်တမံၤန့ၣ် မ့ၢ်လၢတၢ်အးလီၤယွၤအကလုၢ်ကထါလၢအီၤလီၤ. အအံၤအဲၣ်ဒိးတဲဒၣ်ပှၤယူဒၤဖိသ့ၣ်တဖၣ် ကစၢ်ခရံာ်န့ၣ် အဝဲဒၣ်ဟဲဝဲဒၣ်လၢပှၤယူဒၤဖိ ဒီးအဝဲဒၣ်န့ၣ် ဟဲတဲဝဲဒၣ်ဘီမုၢ်တၢ်သးခုကစီၣ်ဒီး ဟဲဃုက့ၤဝဲဒၣ်သိအလီၤမၢ်န့ၣ်လၢမ့ၢ်ဝဲဒၣ်ပှၤယူဒၤဖိလၢအဆိလီၤ. ဘၣ်ဆၣ်ပှၤယူဒၤဖိခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်တပာ်လုၢ်ပာ်ပှ့ၤဝဲဒၣ် တၢ်ဂ့ၢ်တခါအံၤဘၣ်န့ၣ် လီၤဂာ်လၢစံးအကစၢ်န့ၣ်လီၤ. လီၤဂာ်ဒၣ်လၢစံးကစၢ်လၢတသ့ၣ်ညါဝဲဒၣ် တၢ်လုၢ်ဒိၣ်ပှ့ၤဒိၣ်အံၤဘၣ်န့ၣ်လီၤ. အဃိန့ၣ် တဟါညါအံၤန့ၣ် ပထံၣ်ဘၣ်ဝဲဒၣ်ဖဲန့ၣ် တၢ်ဂ့ၢ်လၢအမ့ၢ်ဒၣ် တၢ်လုၢ်ဒိၣ်ပှ့ၤဒိၣ် ဒိၣ်ဒိၣ်ကလဲာ် လၢကစၢ်ခရံာ်ဒိလီၤလၢအမ့ၢ်ဒၣ်မူခိၣ်အဘီအမုၢ်န့ၣ် တနံၤညါအံၤတုၤပှၤထံၣ်ဘၣ်အီၤန့ၣ် တၢ်ဂၤလၢအဘၣ်ထွဲဒီးခဲလၢာ်န့ၣ် အဝဲသ့ၣ်ဆါကွံာ်ဝဲဒၣ် ကဲ ဆါကွံာ်ဝဲဒၣ် သးခုဝဲဒၣ် ဒ်သိးကမၤန့ၢ်ဝဲဒၣ် မူခိၣ်ဘီမုၢ်အံၤ ပှၤလၢတသ့ၣ်ညါဝဲသ့ၣ်တဖၣ်ဒ်တသ့ၣ်ညါဝဲဘၣ်. ဘၣ်ဆၣ်ပှၤလၢအသ့ၣ်ညါလုၢ်ပှ့ၤသ့ၣ်တဖၣ်န့ၣ်ဘၣ်မနုၤလဲၣ် ပာ်ဖှိၣ်ဝဲဒၣ် တၢ်လၢအိၣ်ဒီးခဲလၢာ် ဒီးအဝဲသ့ၣ်ပှ့ၤန့ၢ်ဝဲဒၣ်ဟီၣ်ခိၣ်တခိၣ်အံၤအပၢ် ဒ်အဝဲသ့ၣ်အတၢ်လီၤ. အဃိန့ၣ် နၤဒီးယၤ လၢတဟါညါအံၤပအိၣ်ဘၣ်လၢဆၢကတီၢ်ခဲအံၤစ့ၢ်ကီး တနံၤညါအံၤမူခိၣ်ဘီမုၢ်လၢပတလဲၤဘူးဒံးအီၤနီတဘျီလၢကစၢ်ခရံာ်တဲဝဲဒၣ်အံၤန့ၣ် မ့ၢ်လၢမူခိၣ်ဘီမုၢ်အဂီၢ်မ့ၢ်နဆါကွံာ် ဒီးနကတဲာ်ကတီၤလၢအမ့ၢ်ဝဲဒၣ် နအပၢ်အဂီၢ်လံန့ၣ် မ့ၢ်တဟါညါအံၤ တၢ်ဆိကမိၣ်ဖးဒိၣ် လၢပဝဲသ့ၣ်တဖၣ်ပကမၤလီၤတံၢ်က့ၤ ကစၢ်ခရံာ်အတၢ်ကတိၤန့ၣ်လီၤ. ပှၤကွဲးလံာ်ခံဂၤတဂၤအတၢ်ဟ့ၣ်ထီၣ်ဝဲဒၣ်ဘၣ်ဃးဒီးတၢ်ဂ့ၢ်တခါအံၤန့ၣ် မ့ၢ်ဝဲဒၣ်သရၣ်ဖးဒိၣ် C.S. Lewis န့ၣ်လီၤ. အဝဲဒၣ်ဘၣ်ဃးဒီးလံာ်စီဆှံတခါအံၤန့ၣ် အဝဲဒၣ်ဒုးသ့ၣ်နီၣ်ထီၣ်က့ၤဝဲဒၣ် တနံၤညါအံၤပဝဲပှၤစူၢ်က့ၤနာ်က့ၤတၢ် အဝဲတၢ်ထံၣ်ဒ်လီၤဆီတစဲး ဘၣ်ဆၣ်ယဲ ယဘၣ်သူၣ်ဘၣ်သးစ့ၢ်ကီးဝဲဒၣ် လၢပဝဲသ့ၣ်တဖၣ် ပကြၢးဟံးန့ၢ်စ့ၢ်ကီးန့ၣ်လီၤ. တဲဝဲဒၣ်ဒ်လဲၣ်န့ၣ် တၢ်လၢတၢ်လုၢ်ဒိၣ်ပှ့ၤဒိၣ်ကတၢၢ်န့ၣ် ပှၤလၢအထံၣ်န့ၢ်အီၤန့ၣ်မ့ၢ်ခရံာ်လီၤ. အဝဲအတၢ်ထံၣ်လီၤ. သရၣ်ဖးဒိၣ် C.S. Lewis တဲဝဲဒၣ်တၢ်လုၢ်ဒိၣ်ပှ့ၤဒိၣ်ဖးဒိၣ်အံၤန့ၣ် ပှၤလၢအထံၣ်န့ၣ်မ့ၢ်ဝဲဒၣ်ကစၢ်ခရံာ်လီၤ. ဒီးဒ်သိးကစၢ်ခရံာ်ထံၣ်တၢ်လုၢ်ဒိၣ်ပှ့ၤဒိၣ်တခါအံၤန့ၣ် အဝဲဒၣ်ထံၣ်ဝဲ ဖဲန့ၣ်ဆၢကတီၢ်တၢ်အိၣ်ဖှိၣ်တအိၣ်ဒံးဘၣ်. ဘၣ်ဆၣ်အဝဲဒၣ်ထံၣ်ဝဲဒၣ် အဝဲဒၣ်ထံၣ်ဆိဃာ်ဝဲဒၣ်တၢ်အိၣ်ဖှိၣ်အံၤကကဲထီၣ် ဒီးလၢတၢ်အိၣ်ဖှိၣ်အံၤကကဲထီၣ်အဂီၢ်န့ၣ် အဝဲဒၣ်လုၢ်ထီၣ်အသးခဲလၢာ်ခဲဆ့, ဒီးဟ့ၣ်ဝဲဒၣ်အပှ့ၤ, ဒ်သိးတနံၤညါအံၤတၢ်အိၣ်ဖှိၣ် လၢခရံာ်ညိကွံာ်တၢ်ခဲလၢာ်အံၤန့ၣ် ကအိၣ်ဒီးတၢ်လၤတၢ်ကပီၤ လၢအမ့ၢ်ဒၣ်ကစၢ်အဂီၢ်, လၢအမ့ၢ်ဝဲဒၣ် အတလၤမၤပိာ်မုၣ်လၢဃုထၢဃာ်ဝဲလီၤ. အဃိန့ၣ်တနံၤအံၤ တၢ်ဂ့ၢ်သ့ၣ်တဖၣ်အံၤ မ့ၢ်တၢ်လၢပဘၣ်ပာ်သူၣ်ပာ်သးဒီးဆိကမိၣ်က့ၤအီၤန့ၣ်လီၤ. အဃိပကထံၣ်ဘၣ်ဝဲဒၣ် ဒ်သရၣ် C.S. Lewis အဝဲဒၣ်တဲဝဲဒၣ်ဒ်န့ၣ် မ့ၢ်တၢ်တခါလၢဘၣ်ထွဲဒီးပဝဲသ့ၣ်တဖၣ်အါဝဲဒၣ် ခရံာ်တၢ်အိၣ်ဖှိၣ် လၢအမ့ၢ်တၢ်လုၢ်ဒိၣ်ပှ့ၤဒိၣ် လၢကစၢ်ခရံာ်ထံၣ်န့ၢ်ဝဲဒၣ်န့ၣ် ညိကွံာ်ဝဲဒၣ်အသးလၢတၢ်ခဲလၢာ် ဒ်သိးတနံၤညါအံၤ ကမ့ၢ်တၢ်လၤကပီၤလၢအဂီၢ် လၢအမ့ၢ်ဝဲဒၣ်တလးမုၢ်ပိာ်မုၣ်လၢကစၢ်ခရံာ်ဃုထၢဃာ်အီၤ ဒီးအဝဲဒၣ်ပာ်လုၢ်ပာ်ပှ့ၤဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ တၢ်လၢကစၢ်ခရံာ်တဲဝဲတၢ်ဂ့ၢ်သ့ၣ်တဖၣ်အံၤ ဒီးပကကွၢ်က့ၤလံာ်စီဆှံအဆၢတနီၤ လၢပကဟံးန့ၢ်သကိးဝဲဒၣ်တၢ်မၤလိအဂီၢ်န့ၣ် ပကအိးထီၣ်သကိးဝဲဒၣ် လံာ်ယိၤဟၣ် အဆၢဖးဒိၣ် 4 လၢမ့ၢ်ဝဲဒၣ်တၢ်မၤလိသကိးဝဲဒၣ် ကစၢ်ယွၤအကလုၢ်ကထါအဃိန့ၣ် ပတအိးထီၣ်လံာ်စီဆှံဒ်တသ့ဘၣ် နီတစဲးဘၣ်န့ၣ်လီၤ. ပကဘၣ်အိးထီၣ်ဝဲဒၣ် လံာ်စီဆှံသ့ၣ်တဖၣ်လၢပကဟံးန့ၢ်ဒီးမၤလိအီၤန့ၣ်လီၤ. ပကထံၣ်ဘၣ်ဝဲဒၣ် ပမ့ၢ်ကွၢ်ဝဲဒၣ်ဖဲလံာ်ယိၤဟၣ်အဆၢဒိၣ်ဖးဒိၣ် 3 န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်တခါအံၤ လၢကစၢ်ခရံာ်တဲဝဲဒၣ်ဖဲပကထံၣ်ဘၣ်ဝဲဒၣ် ကဲပကဖးသကိး ပကဖးသကိးဝဲဒၣ် လံာ်ယိၤဟၣ်အဆၢဒိၣ် 3 အဆၢဖိ 5 ပကထံၣ်ဘၣ်ဝဲဒၣ် ပာ်ဖျါဝဲဒၣ်မူခိၣ်ဘီမုၢ်န့ၣ် ပှၤလၢအထံၣ်န့ၢ်အီၤသ့သ့ၣ်တဖၣ်မ့ၢ်ပှၤဒ်လဲၣ်. တၢ်လုၢ်ဒိၣ်ပှ့ၤဒိၣ်ဖးဒိၣ်တခါအံၤ လၢတနံၤညါအံၤ ပှၤပာ်လုၢ်ပာ်ပှ့ၤအီၤတုၤဒၣ်လဲာ်လၢပှၤဆါကွံာ်တၢ်ခဲလၢာ်ဒီး ဒ်သိးကမၤန့ၢ်အီၤအံၤန့ၣ် ပှၤမၤန့ၢ်အီၤသ့ဒ်လဲၣ်န့ၣ် ပကထံၣ်ဝဲဒၣ် ကဲပကဖးသကိးယိၤဟၣ်အဆၢဒိၣ် 3 အဆၢဖိ 5 န့ၣ်တဲဒၣ်လဲၣ်. ယ့ၣ်ၡူးကတိၤဆၢဝဲ, ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ဘၣ်လၢထံဒီးသးန့ၣ်ဘၣ်ဒီး, လဲၤနုာ်ဆူယွၤအဘီအမုၢ်တသ့ဘၣ်. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် တၢ်လုၢ်ဒိၣ်ပှ့ၤဒိၣ်နီၢ်နီၢ်လၢကစၢ်ခရံာ်ပာ်လုၢ်ပာ်ပှ့ၤဝဲဒၣ် လၢမ့ၢ်ဒၣ်ခရံာ်တၢ်အိၣ်ဖှိၣ် လၢမ့ၢ်ဒၣ်မူခိၣ်ဘီမုၢ်န့ၣ် တနံၤညါအံၤ ပှၤလဲၤနုာ်ဝဲဒၣ်သ့ မ့ၢ်ဒၣ်ထဲခရံာ်တဂၤလီၤ. ပှၤကူၣ်ဘၣ်ကူၣ်သ့သ့ၣ်တဖၣ်တဲဝဲဒၣ်ဒ်လဲၣ်. မူခိၣ်ဘီမုၢ်ကိးဝဲဒၣ်လၢနိဗ္ဗာန်န့ၣ် နကလဲၤဝဲဒၣ်လၢနတၢ်သ့ၣ်ညါန့ၣ် ဒီးထီၣ်သိလ့ၣ်တခိၣ်ဒီး တဘၣ်ပာ်ကတီၢ်နီတဘျီတဂ့ၤ, တဘၣ်အိၣ်ဘှံးစ့ၢ်ကီးနီတဘျီတဂ့ၤ, နီၢ်ကံၢ်လိာ် 100 ပှဲၤပှဲၤစ့ၢ်ကီး, နကလဲၤတုၤလၢမူခိၣ်ဘီမုၢ်အဂီၢ်န့ၣ် ကယံာ်ဝဲဒၣ်အနံၣ်တကဒ့ၣ်န့ၣ်လီၤ. အအံၤမ့ၢ်ဝဲဒၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်တဲဝဲဒၣ်လီၤ. ဘၣ်ဆၣ်တနံၤအံၤပဝဲလၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤန့ၣ် တၢ်လုၢ်ဒိၣ်ပှ့ၤဒိၣ်ကတၢၢ်လၢမူခိၣ်လၢမတၤမၤဆှၢပှၤတသ့ လၢအမ့ၢ်ဝဲဒၣ် ကစၢ်ယွၤအတၢ်ကတဲာ်ကတီၤနီၢ်နီၢ်အံၤန့ၣ် ပှၤလၢအစူၢ်က့ၤနာ်က့ၤ ကစၢ်သ့ၣ်တဖၣ်န့ၣ် လဲၤနုာ်ဝဲဒၣ်သ့ဝဲဒၣ်ခီဖျိလၢတၢ်မနုၤလဲၣ်, အဝဲသ့ၣ်အၢၣ်လီၤတူၢ်လိာ်ကစၢ်ခရံာ်န့ၣ်လီၤ. အဃိပဝဲသ့ၣ်ကိးဂၤဒဲး မုၢ်တနံၤအံၤ ဟီၣ်ခိၣ်တဘ့ၣ်အံၤဘၣ်မနုၤလဲၣ်, အိၣ်ဒီးတၢ်ကဒံကဒါလံ. ကစၢ်ခရံာ် အဃိယတဲဃာ်န့ၣ် တၢ်ဘၣ်မနုၤလဲၣ် တၢ်ဂ့ၢ်တခါယလဲၤဖးဘၣ်ဒၣ်, အက့ပှၤတနီၤနီၤလဲၤပှ့ၤဟီၣ်ခိၣ်လၢလါဖီခိၣ်အံၤမး, ယဲယပှ့ၤတန့ၢ်ဘၣ်, သုပှ့ၤမ့ၢ်န့ၢ်ဒီး ပကပာ်ပှ့ၤသကိးတကွဲး, ဒီးပကလဲၤအိၣ်သကိး နပှ့ၤကန့ၢ်ဧါ. ပှၤသထ့သ့ၣ်တဖၣ်က့ အဝဲသ့ၣ်လဲၤပှ့ၤဝဲဒၣ်ဟီၣ်ခိၣ်လၢတၢ်မနုၤလဲၣ် လါပူၤ, လၢယိၤပူၤလံ. အဝဲသ့ၣ်ဆိကမိၣ်ဟီၣ်ခိၣ်အံၤမ့ၢ်ဂီၤန့ၣ်ဘၣ်မနုၤလဲၣ်, ကလဲၤအိၣ်လၢလါပူၤယိၤပူၤ, နဲနၤနၤယၤယၤ ဟီၣ်ခိၣ်မ့ၢ်ဂီၤပသံလၢာ်သၢ. အဃိဝဲလၢက့ ပဘၣ်ဃုဃာ်တၢ်မနုၤလဲၣ်, တၢ်ဂၢၢ်တၢ်ကျၢၤလီၤတံၢ်လီၤဆဲးန့ၣ်လီၤ. အဃိန့ၣ် တၢ်ဂၢၢ်တၢ်ကျၢၤန့ၣ် မူခိၣ်ဒ်တအိၣ်လၢၤဘၣ်. ပမ့ၢ်ကွၢ်ဖဲလံာ်မးသဲအဆၢဒိၣ် 5 အဆၢဖိ 18 န့ၣ် တဲဝဲဒၣ်ဒ်လဲၣ်. တဲဝဲဒၣ်တၢ်မနုၤလဲၣ်န့ၣ် ပကထံၣ်ဘၣ်ဒၣ် မူခိၣ်ဒီးဟီၣ်ခိၣ်ကဒံကွံာ်ဝဲလီၤ. မ့မ့ၢ်ယကလုၢ်ကထါန့ၣ် ဖျၢၣ်ဆံးဖိတဖျၢၣ်ဒၣ်လဲာ် မ့ၢ်တဟးဂီၤဒံးဘၣ်ဒီး, တလၢပှဲၤထီၣ်ဒံးဘၣ်ဒီးတဟးဂီၤဘၣ်. ဒီးပကစၢ်ခရံာ်စ့ၢ်ကီးတဲဝဲဒၣ်ဒ်လဲၣ် တၢ်ကမၤအသးလၢအမ့ၢ်ဝဲဒၣ်တၢ်မနုၤလဲၣ်, တၢ်ဒုးတၢ်ယၤသ့ၣ်တဖၣ်ကအိၣ်ထီၣ်, ဟီၣ်ခိၣ်ကဟူး, တၢ်သၣ်ဝံၤလီၤဒိကအိၣ်ထီၣ်, ပှၤတကလုာ်ဒီးတကလုာ်ကထီဒါသးဒီးဘၣ်, ဘၣ်ဝဲဒၣ်တခါဝံၤတခါအဃိသတးန့ၣ် တနံၤညါအံၤ ယအဲၣ်ဒိး တဲဆိကးလီၤ. ယတဲဒၣ်အံၤဘၣ်သ့ၣ်သ့ၣ်တမ့ၢ်ကဆိတလၢဘၣ်. ဘၣ်မနုၤလဲၣ် ခဲမုၢ်ဆ့ၣ်ဒ်ကအိၣ်ဒီး, ဘၣ်ဆၣ်ခဲမုၢ်ဆ့ၣ်ပတအိၣ်သ့ကွၢ်. မ့မ့ၢ်ဒ်န့ၣ်ဒ်တနံၤညါအံၤဘၣ်မနုၤလဲၣ်, ပကတဲာ်ကတီၤဃာ်ပသး လၢတၢ်လီၤထူလီၤယိာ်အဂီၢ်ဒ် ဘၣ်ဆၢဘၣ်ကတီၢ် ဘၣ်ခ့ဘၣ်ခါဝဲန့ၣ်လီၤ. တနံၤညါအံၤ ပသးကလဲၤခူၣ်လီၤတၢ်, ဒီးယဲအံၤလဲၤပိာ်သရၣ်ဒိၣ်မနါဒိၣ်က့ၤဝဲလဲၤလၢကါန့ၣ် ယဲအံၤလဲၤဒိးစဲးကဲးတုၤလၢအန့ၣ် ပမူဖိကိးလါ ထံၣ်ဘၣ်န့ၣ်လီၤ. ပှၤဖီၣ်ဝဲဒၣ်စဲးကဲးဝံၤန့ၣ် နာ်က့ယတကူၣ်ဘၣ်တၢ် ယတၢ်ပာ်ခဲလၢာ်ခဲဆ့လီၤန့ၣ်, ဖဲမ့ၢ်ဝဲသ့ၣ်တၢ်ယၤ တဲ အဘျီ ယဲအံၤလဲၤပာ်ကတီၢ်လၢ RC တၢ်ဘါယွၤကၠိမဲာ်ညါဖဲန့ၣ်ဘျီ ဟဲဝဲဒၣ် တဲ ဝှီထဲပြပါဦး တဲဒ်မး ဝှီထဲ တဲဝဲဒၣ် ယာဉ်မောင်းလိုင်စင်ပြပါဦး၊ ဆရာ ကျွန်တော်နောက်မှပြန်လာပြလို့မရဘူး၊ ဟိုမှာကျွန်တော်အသုဘသွားချဖို့အရမ်းနောက်ကျနေပြီ။ တဲဝဲဒၣ် မဟုတ် ကျွန်တော်ပြန်လာ အဲ့လိုတော့လုပ်လို့မရဘူး၊ ပြပြီးမှသွား ပြပြီးမှသွားလို့ရမယ်ဆိုတော့ ဖဲန့ၣ်လီၤန့ၣ် ယတဲအီၤ ယထံၣ်ဒီးန့ၣ်တခါတခါတဲ အဲ ဆို အရေးအရမ်းကြီးလည်းသွားပါ၊ နောက်မှပဲပြတော့မယ်။ ဆိုတော့ တၢ်ခါယသ့ၣ်နီၣ်ယသး အိ ကိးဘျီဒီးပဘၣ်ဟးဆှၢဟးဆှၢဟးဆှၢတၢ်မ်တခါ, ဘၣ်ဆၣ်က့ပသ့ၣ်ညါလၢပတၢ်လၢတၢ်ပှဲၤအိၣ်ဝဲဒၣ်လံအဃိန့ၣ်ဘၣ်မနုၤလဲၣ်, ပလဲၤဝဲဒၣ်ဒူဒူဘူၣ်န့ၣ်လီၤ. အဃိတနံၤညါအံၤ ပဝဲလၢအမ့ၢ်ဝဲဒၣ် ပဝဲသ့ၣ်တဖၣ် ပအၢၣ်လီၤတူၢ်လိာ်ကစၢ်ခရံာ်သ့ၣ်တဖၣ်, ဒီးပမ့ၢ်ကွၢ်ဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 1 တုၤလၢ 3 န့ၣ် ကစၢ်ခရံာ်တဲ ယက့ၤကတဲာ်ကတီၤန့ၢ်သုတၢ်လီၢ်အါပူၤအါတီၤ လၢယက့ၤကတဲာ်ကတီၤန့ၢ်သုမ့ၢ်ဝံၤဒီး ယကကိးက့ၤသုလီၤ. ဘၣ်ဆၣ်တနံၤညါအံၤ တချုးလၢကစၢ်ခရံာ်ကိးက့ၤပှၤန့ၣ် အဝဲဟ့ၣ်အီၤဒီးတၢ်ဒိတၢ်တဲာ်လၢမးသဲ 25 လၢအမ့ၢ် တလါမုၢ်ပိာ်မုၣ် 30 ဂၤအိၣ်ကဒီး, တလါမုၢ်ပိာ်မုၣ် 30 ဂၤန့ၣ် ကဘၣ်မ့ၢ်ဝဲဒၣ်တၢ်မနုၤလဲၣ်, နမ့ၢ်ကွၢ်လၢအချၢဒ်တသံသးပူၤ, ဘၣ်ဆၣ်တနံၤညါအံၤ တလါမုၢ်လၢအနုာ်ဘၣ်ဝဲဒၣ်လၢ ယွၤအတၢ်န့ၢ်သါန့ၣ်အိၣ်ဒၣ် တလါမုၢ်လၢအသိပှဲၤန့ၣ်လီၤ. အဃိန့ၣ် တနံၤညါအံၤ ကစၢ်ခရံာ်သးလီဒၣ်တၢ်မနုၤလဲၣ်, ပဝဲသ့ၣ်တဖၣ် ပသိကပှဲၤန့ၣ်လီၤ. ပမ့ၢ်ကွၢ်လၢလံာ်စီဆှံပူၤ သိန့ၣ်မ့ၢ်ဝဲဒၣ်သးစီဆှံန့ၣ်လီၤ. အဃိန့ၣ် ဟါဒီးဆၢကတီၢ်နၣ်ရံၣ်အံၤ ပတၢ်သိၣ်လိဒ်မံခ့ၣ်ရှ့ပျ့ဘၣ်သ့ၣ်ကပျ့လီၤ. ဘၣ်ဆၣ်မ့ၢ်တနံၤညါအံၤ တၢ်ဂၢၢ်တၢ်ကျၢၤ လၢပဘၣ်အိၣ်ကတဲာ်ကတီၤသးအဂီၢ်ဒ်န့ၣ် ဘၣ်ခ့ဘၣ်ခါဝဲဒၣ်လံန့ၣ်လီၤ. အဃိန့ၣ် မၤလီၤတံၢ် ပကစၢ်ခရံာ် လၢအမ့ၢ်ပှၤလၢအဆှၢပှၤ လၢမူခိၣ်ဘီမုၢ်သ့တဂၤအံၤ တဲဝဲဒၣ် နမ့ၢ်အၢၣ်လီၤတူၢ်လိာ်ကစၢ်ခရံာ်မး, တနံၤညါအံၤတၢ်လုၢ်ဒိၣ်ပှ့ၤဒိၣ်တခါအံၤ နမၤအီၤကန့ၢ်လီၤ. အဃိန့ၣ် ပဝဲလၢအဒိးစူၣ်ဒိးဘျၢသးဝံၤသ့ၣ်တဖၣ်မ့ၢ်ဂ့ၤ, ပဝဲလၢအတဒိးစူၣ်ဒိးဘျၢသးဒံးသ့ၣ်တဖၣ်မ့ၢ်ဂ့ၤန့ၣ်, တနံၤညါအံၤပအဲၣ်ဒိးမၤလီၤတံၢ်က့ၤဖဲပဒိးစူၣ်ဒိးဘျၢထံအခါန့ၣ်, မ့ၢ်ပဒိးစူၣ်ဒိးဘျၢပသးလၢလံာ်စီဆှံအဆၢမတၤသ့ၣ်တဖၣ်လဲၣ်. ယဲဒုး ယအဲၣ်ဒိးက့ၤလၢပကဖးက့ၤလံာ်စီဆှံတနီၤ လၢပကမၤသီထီၣ်က့ၤပသးဖဲ ကစၢ်ခရံာ်စံးဝဲဒၣ် နမ့ၢ်အၢၣ်လီၤတူၢ်လိာ်ခရံာ်ဒီးဒိးစူၣ်ဒိးဘျၢနသးအံၤန့ၣ် နကဒိးန့ၢ်မူခိၣ်လီၤ. အဃိန့ၣ် ပကကွၢ်လံာ်စီဆှံတနီၤ လၢပကမၤသီထီၣ်က့ၤပတၢ်အိၣ်မူဒ်လံာ်စီဆှံသိၣ်လိပှၤ လံာ်မၤတၢ် အဆၢဒိၣ် 2 အဆၢဖိ 38 န့ၣ်လီၤ. အအံၤမ့ၢ်ဝဲဒၣ် လံာ်စီဆှံတဆၢလၢစီၤပ့းတရူး သိၣ်လိဝဲဒၣ်ပှၤလၢအဒိးစူၣ်ဒိးဘျၢအသးသ့ၣ်တဖၣ် လၢကဘၣ်ဒိးစူၣ်ဒိးဘျၢအသးလၢသးဒ်အံၤန့ၣ်လီၤ. တမ့ၢ်တၢ်ညီလၢ်လၢ်တခါဘၣ်နီၤ, နဒိးဘျၢထံညီလီၤ. ဘၣ်ဆၣ်တဲဝဲဒၣ် ကဘၣ်မ့ၢ်ဝဲဒၣ် တၢ်အၢၣ်လီၤတူၢ်လိာ်ခရံာ်လၢဒ်အံၤန့ၣ်လီၤ. ပကဖးသကိး လံာ်မၤတၢ်အဆၢဒိၣ် 2 အဆၢဖိ 38 န့ၣ် တဲဝဲဒၣ်ဒ်လဲၣ်, ပမ့ၢ်ထံၣ် ပကဖးသကိး တဲဝဲဒၣ်ဒ်လဲၣ်. ဒီးစီၤပ့းတရူးစံးဘၣ်အီၤ, သ့ၣ်နီၣ်ပီၢ်ယၢ်လီၤက့ၤသုသး, ဒီးဒိးဘျၢသုသးတဂၤဒီးတဂၤ လၢယ့ၣ်ၡူးအမံၤ, လၢတၢ်ပျၢ်တၢ်ဒဲးဘးအဂ့ၢ်န့ၣ်တက့ၢ်. ဒီးသုကဒိးန့ၢ်တၢ်ဟ့ၣ်သးစီဆှံလီၤ. ဖဲပကထံၣ်ဘၣ်ဝဲဒၣ်တၢ်လၢစီၤပ့းတရူးဒုးသ့ၣ်နီၣ်ထီၣ်က့ၤန့ၣ် တဲဝဲဒၣ်, သ့ၣ်နီၣ်ပီၢ်ယၢ်လီၤက့ၤသုသး. ကစၢ်ခရံာ်တၢ်စံၣ်တဲၤတဲလီၤအဆိကတၢၢ် လီၤဂာ်ဒီးစီၤယိၤဟၣ်ဘျၢထံ, ဘျၢတၢ်စီၤယိၤဟၣ် အတၢ်စံၣ်တဲၤတဲလီၤတၢ်မနုၤလဲၣ်, ပီၢ်ယၢ်လီၤက့ၤသုသးတက့ၢ်. အဃိန့ၣ် တနံၤညါအံၤ ဘၣ်မနုၤအဃိ ပဝဲသ့ၣ်တဖၣ် ပဘၣ်ပီၢ်ယၢ်လီၤပသးလဲၣ်. ပကထံၣ်ဘၣ်ဝဲဒၣ် ပှၤကိးဂၤဒဲးန့ၣ် တလၢတပှဲၤဘၣ်. တနံၤအံၤပှၤကိးဂၤဒဲးတလၢတပှဲၤဘၣ်ဘၣ်ဆၣ်, တနံၤအံၤပှၤကိးဂၤဒဲးအဂီၢ် ကစၢ်ယွၤဟ့ၣ်အီၤတၢ်ဆၢကတီၢ် လၢကဘၣ်သ့ၣ်နီၣ်ပီၢ်ယၢ်လီၤက့ၤအသးန့ၣ်လီၤ. အဃိန့ၣ်တုၤပမၤကမၣ်တၢ်လံ တနံၤညါအံၤ conscious လၢကစၢ်ယွၤပၢနုာ်ဝဲဒၣ်လၢပပူၤန့ၣ်, အဝဲဒၣ်သိၣ်ပှၤ, သိၣ်ပှၤ လၢပဝဲသ့ၣ်တဖၣ်တၢ်မနုၤလဲၣ်, ပကပီၢ်ယၢ်လီၤပသးအဂီၢ်လီၤ. အဃိဘၣ်ဃးဒီးတၢ်ဂ့ၢ်အံၤန့ၣ် ယအဲၣ်ဒိးတဲဒၣ်ယပုၢ်ခံဂၤ, ဒီးယတဲပူတဘျီဘျီတဘျီဘျီလီၤ. ဒီပုၢ်ဝဲၢ်အဆံးဖိခံဂၤန့ၣ် အဝဲတက့ၢ် အဆံးဖိခံဂၤန့ၣ် အါတက့ၢ်အမိၢ်မၢတွဲတွဲအီၤန့ၣ်ကၢ်, ဒီးအါတက့ၢ်ပှၤမ့ၢ်မၢအီၤဖိမုၣ်သ့ၣ် လဲၤဒၢးထံမၤပှဲၤတၢ်ဟးလီၢ်အထံန့ၣ်, အဒိၣ်တဂၤန့ၣ် နိၣ်ညၣ်န့ၣ် တဲဝဲဒၣ်အပုၢ်သဒါန့ၣ် တဲမလဲၣ်, ဒ်န့ၣ်ဖိလဲၤမၤပှဲၤနဲနဆံး ဆိုတော့ အဝဲတဲလၢတၢ်အဝဲအဒိၣ်န့ၣ် မတၤမး အပုၢ်လဲၤတဲအီၤတဘူၣ်ဘၣ်. ဒီးမ့ၢ်တဲမတၤလူဖီထံန့ၣ် တဲဒၣ်ဒ်ဒ့ဖိ လဲၤလူဖီထံ ဆိုတော့ တၢ်မလဲၣ်, အဝဲအဒိၣ်အဃိသတးန့ၣ် arrangement ဝဲဒၣ်ဒ်န့ၣ်ဒီး အဆင်ပြေလီၤ. ဘၣ်ဆၣ်တနံၤန့ၣ် အဝဲဒၣ်ဂီၤခီအၢဖၢဆါ အၢဖၢဆါဘျီဃီန့ၣ် တၢ်လဲၤတၢ်မိၣ်လဲၤအသးတၢ်လီၢ်ခံဘျီန့ၣ် တုၤတၢ်မိၣ်လဲၤအသးတၢ်လီၢ်ခံဘျီန့ၣ် တၢ်တခါ မ့ၣ်အူတပာ်နၤ နဃ့ၢ်ချ့မး တုၤနၢဖၢမၢနၤနဃ့ၢ်ချ့, အဝဲဒၣ်ဃ့ၢ်ဝဲဒၣ်တယိဃီ, လၢဟံၣ်လီၢ်ခံန့ၣ် ထီကလိာ်အိၣ်တခါ ဒီးဖဲန့ၣ်ဝံၤဘုၣ်ဃာ်ဆီဖိလၢဖးထီၣ်ဝဲဒၣ်သီသီဖိန့ၣ်အိၣ်, အဝဲဃ့ၢ်ဝဲဘျီ ဃ့ၢ်ဃ့ၢ်ဃ့ၢ်ဘျီ ယီၢ်ဘၣ်ဝဲဒၣ်တၢ်ကပုာ်တခါ, အတၢ်သီၣ်ပံတဘီလီၤ. ဒီးလၢခံကွၢ်မ့ၢ်လၢဆီတဘ့ၣ်နာ်က့လီၤဘၣ်မလဲၣ်, အဝဲအဲၣ်ဒိးလဲၤတၢ်လီၢ်ခံအဃိ ဆီတဘ့ၣ်န့ၣ် ကွံာ်ဝဲလၢထီကပိာ်ဝံၤလီၤ. ရှဲလီၤ ပမ့ၢ်တဲလဲၣ်သဲၣ်တပီၢ်, အ့လီၤ မတၤမးတထံၣ်ထွဲ အဝဲဆိကမိၣ်ဘံၣ်လီၤ. ဘၣ်ဆၣ်ဖဲအဝဲဒၣ်ဂဲၤဆၢထၢၣ်အခါန့ၣ် အပုၢ်သဒါန့ၣ်ဂဲၤဆၢထၢၣ်ပိာ်အခံ, အဘျီတၢ်မၤအသးန့ၣ်ထံၣ်ဝဲခဲလၢာ်ခဲဆ့လီၤ. ထံၣ်ဝဲခဲလၢာ်ခဲဆ့အဃိန့ၣ် တတဲတၢ်နီတမံၤဘၣ်. ဖဲအဝဲထံၣ်ဝဲဒၣ်အဝဲၢ်တဂၤအံၤ မၤကမၣ်တၢ်ဒီးအတၢ်ဂံၢ်စၢ်ဘါစၢ်လံန့ၣ် မုၢ်ဝါထီၣ်ဒီးအမိၢ်န့ၣ်တဲလီၤ. ဖိမုၣ်သ့ၣ် လဲၤပၢနုာ်တၢ်ဟးလီၢ်ထံ, ဖဲန့ၣ်ကိးမုၢ်ဂီၤဒဲးလီၤ အဝဲတဲဒ့ဒ့ဖိ အမိၢ်တဲလဲၤပၢနုာ်ဟးလီၢ်ထံ, ဖဲန့ၣ်န့ၣ် ပုၢ်ဒ့အပုၢ်ပိာ်မုၣ်န့ၣ် တတဲတၢ်နီတမံၤ တဲအမါ, မမ ယဘၣ်တဲဧါ, အဝဲအတၢ်ကတိၤဖိအန့ၣ်လီၤ. အခီပညီဆိၣ်ဝဲဒၣ်န့ၣ်မး, ယဘၣ်တဲဧါ, လၢန့ၣ်တဂၤမဲာ်ဟးဂီၤနါဟးဂီၤလီၤ လူၤဖိဝဲဒၣ်အိၣ်လူၤဒၢးပသ့ထံ, ဒီးမ့ၢ်သးကလူဖီထံ မ့ၢ်တဲဒီးအပုၢ်န့ၣ်တၢ်မနုၤလဲၣ်, အပုၢ်ပၢ ယဘၣ်တဲဧါ, အိၣ်လီၤန့ၣ်လီၤ. အဃိန့ၣ် တနံၤညါယဲယမၤန့ၢ်တၢ်မၤလိတခါတၢ်မနုၤလဲၣ်န့ၣ် တုၤလၢပဝဲသ့ၣ်တဖၣ်ပမၤကမၣ်တၢ်န့ၣ် ပဟးလူၤဖိဘၢဖိဘၢ, ပတဃ့ပီၢ်ယၢ်လီၤပသးဘၣ်. မ့ၢ်ခီပဘၣ်အံၤလီၤထဲပတၢ်ဂံၢ်စၢ်ဘါစၢ်ဂၤဘၣ်မနုၤလဲၣ်, ကဖျါထီၣ်ဘျီန့ၣ် ပဟးလူၤဖိဘၢအဃိ စီၤဒၤဝံးဒၣ်လဲာ်ပကထံၣ်ဘၣ်, ဖဲအဝဲဒၣ် မၤကမၣ်ဝဲဒၣ် စီၤအူရံယၤအမါန့ၣ် လူၤဖိဘၢဝဲဒၣ်ကွၢ်, လူၤဖိဘၢဝဲဒၣ်လၢတၢ်မနုၤလဲၣ်ဆိုတော့ မၢလီၤဝဲဒၣ်စီၤပၤ, မၢလီၤဝဲဒၣ်စီၤအူရံယၤ ဟဲက့ၤ ဟဲက့ၤအိၣ်ဒီးနမါ, အနီၢ်န့ၣ် တမ့ၢ်လၢ အဝဲဒၣ်သူၣ်အိၣ်သးအိၣ်ဝဲဒၣ်ဘၣ်. ဒ်သိးအတၢ်ကမၣ်တခါအံၤသုတဖျါထီၣ်က့ၤန့ၣ်ဘၣ်မနုၤလဲၣ်, အဝဲဒၣ်လူၤ cover cover ဝဲဒၣ်အသးန့ၣ်လီၤ. ဒီးပကထံၣ်ဘၣ် cover ဝဲလံၤလံၤ မၤကမၣ်တၢ်အါထီၣ်လံၤလံၤ, cover ဝဲလံၤလံၤ မၤကမၣ်တၢ်အါထီၣ်လံၤလံၤအဃိန့ၣ် လၢခံ မၤသံစီၤအူရံယၤလီၤ. ဒီးပကထံၣ်ဘၣ်ဒၣ်တၢ်ဂ့ၢ်တခါအံၤန့ၣ် ကစၢ်ယွၤထံၣ်နၤဧၢ. အဃိန့ၣ် တနံၤအံၤကစၢ်ယွၤန့ၣ် အဝဲထံၣ်တၢ်ခဲလၢာ်ခဲဆ့အဃိန့ၣ် ပျၢ်လီၤဝဲဒၣ်ဝံနၤသၣ်လီၤ. ဒီးပကထံၣ်ဘၣ်စီၤဒၤဝံးဖဲအဝဲဒၣ် သ့ၣ်ညါဝဲဒၣ် အတၢ်ကမၣ်န့ၣ် မ့ၢ်မၤသံဝံနၤသၣ်သ့သၢ ဘၣ်ဆၣ်ပကထံၣ်ဘၣ်လၢတၢ်မနုၤလဲၣ်, အဝဲဒၣ် သ့ၣ်နီၣ်ပီၢ်ယၢ်လီၤက့ၤအသးန့ၣ်လီၤ. ဖိသၣ်တဂၤ အသးဒိၣ်ချ့မးချ့, အပၢ်တဲအီၤဒ်လဲၣ်မးတန့ၢ်လၢၤ. လၢခံန့ၣ် အပၢ်န့ၣ်တဲဒၣ်ဖိ, လၢခံန့ၣ် အပၢ်ကတဲနၤတခါ, နမ့ၢ်မၤကမၣ်တၢ်န့ၣ် အပၢ်က့ၤနၤထးတဘိ, ဒိစ့ၢ်ကီးလၢသ့ၣ်တကိးခံ, အဘျီန့ၣ် အပၢ်ပှ့ၤန့ၢ်အီၤထးတပီၢ်, အဝဲမ့ၢ်သးထီၣ်တၢ် မ့ၢ်သးကတဲတၢ်န့ၣ် လဲၤဟံးဒီးထးလဲၤပျၢ်ဝဲဒၣ်လၢသ့ၣ်တခါအကပၤ ဒီးတဲဝဲဒၣ်မၤခံလါန့ၣ်ထးတပီၢ်လၢာ်, အဘျီတဲအပၢ်ကထးလၢာ်လံ, အပၢ်တဲနတၢ်ချ့ဒၣ်လဲာ်ဖိခွါ, ဖဲန့ၣ်န့ၣ် အပၢ်တဲအီၤ, ဖဲန့ၣ်ဘျီန့ၣ် အဝဲဒၣ် ခီဖျိလၢဒိဝဲဒၣ် ထးသ့ၣ်တဖၣ်လၢသ့ၣ်အလိၤဘျီန့ၣ်ဒီး အဝဲဒၣ်က့ၤကၢက့ၤဝဲဒၣ်အသးန့ၣ်လီၤ. လၢခံတလါခံလါဘျီန့ၣ် တၢ်ဒ်န့ၣ်သ့ၣ်တဖၣ် အတၢ်သးထီၣ်ဒ်န့ၣ်သ့ၣ်တဖၣ်ဟါမၢ်လီၤ. အဘျီတဲဒၣ်အပၢ်ဧၢ ခဲအံၤဒ်ယပၢၤယသးန့ၣ်လံ အဃိန့ၣ် ထးတလါအံၤ က့ၤယူၢ်ဒီးတၢ်ကွၢ်တဂ့ၤ, မ့ၢ်လၢတၢ်မၤကမၣ်တၢ်ဃါတၢ်ဒိၣ်ဂၤ, ဖဲန့ၣ်အပၢ်တဲကဟဲက့ၤခဲဒီး, က့ၤခဲဒီးဘျီ, အတၢ်မနုၤသ့ၣ်တဖၣ်အိၣ်တ့ၢ်လဲၣ်န့ၣ် အနယုၢ်အဖိသ့ၣ်တဖၣ်အိၣ်တ့ၢ်ဝဲဒၣ်, တဲအပၢ်တၢ်ခါကွၢ်တဂ့ၤ, ကွၢ်တဂ့ၤဘၣ်, အံၤနကွၢ်မ့ၢ်တဂ့ၤန့ၣ်, တၢ်လၢနမၤကမၣ်တၢ်ခါန့ၣ် တၢ်သ့ၣ်တဖၣ်အံၤကလဲၤဒၣ်အသးဒ်န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ်ဖဲန့ၣ်, ပဝဲသ့ၣ်တဖၣ်လၢခ့ယပူၤန့ၣ် ဟးခီလီၤဝဲလၢအကစၢ်အိၣ်ဝဲတမုာ်လၢၤ, တဲအမိၢ်ဧၢ ယအဲၣ်ဒိးအၢၣ်လီၤယတၢ်ဂံၢ်စၢ်ဘါစၢ်တခါ, အမိၢ်တဲအီၤတဲ, တဲဒၣ်မိၢ်ကန့ၣ် ယလဲၤယီၢ်သံဘၣ်ဆီဖိတဘ့ၣ်ဒီး ယလဲၤတ့ၢ်လီၤလၢထီကလိၤဒီးထီအီၣ်ဒီးဝံၤလီၤ. အမိၢ်တဲယကွၢ်နမဲာ်ယသ့ၣ်ညါ, မ်လၢနမၤကမၣ်တၢ်မနုၤလဲၣ် ယတသ့ၣ်ညါအဃိသတးန့ၣ် ယကွၢ်နမူၤန့ၣ်ပျၢ်. အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီးန့ၣ်, လံာ်စီဆှံတဲဝဲဒၣ်ဒ်လဲၣ်, သ့ၣ်နီၣ်ပီၢ်ယၢ်လီၤက့ၤသုသး, ဒီးဒိးဘျၢသုသးတဂၤဒီးတဂၤလၢယ့ၣ်ၡူးအမံၤ. အအံၤန့ၣ်မ့ၢ်ဝဲဒၣ်တၢ်တခါလၢ ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးက့ၤန့ၣ်လီၤ. ကဲ ပကဖးကွၢ်လံာ်စီဆှံသီတဆၢ လၢလံာ်ကလၤတံ အဆၢဒိၣ် 3 အဆၢဖိ 26, 27 န့ၣ်, ပကထံၣ်ဘၣ်ဝဲဒၣ် လံာ်စီဆှံအံၤတဆၢန့ၣ် သိၣ်လိပဝဲသ့ၣ်တဖၣ် လၢအၢၣ်လီၤတူၢ်လိာ်ကစၢ်ခရံာ်သ့ၣ်တဖၣ်န့ၣ် တဲပဝဲသ့ၣ်တဖၣ်ဒ်လဲၣ်. ပကကွၢ်ဖဲ လံာ်ကလၤတံ အဆၢဒိၣ် 3 အဆၢဖိ 26 ဒီး 27 န့ၣ် တဲဝဲဒၣ်ဒ်လဲၣ်. ပမ့ၢ်ထံၣ် ပကဖးသကိး ဒီးပကအၢၣ်လီၤသကိးကစၢ်ယွၤအကလုၢ်ကထါလၢတဟါညါကတိၤတၢ်ဒီးပဝဲသ့ၣ်တဖၣ်န့ၣ်တက့ၢ်. တဲဝဲဒၣ်ဒ်လဲၣ်, 3:26, 27 န့ၣ်တဲလဲၣ် ခဲလၢာ်သုမ့ၢ်ယွၤအဖိ လၢတၢ်နာ်ယ့ၣ်ၡူးခရံာ်အဃိလီၤ. အဂ့ၢ်ဒ်အံၤ, ဖဲဒၣ်ပှၤဒိးဘျၢသးဆူခရံာ်အပူၤတဖၣ်န့ၣ် မ့ၢ်အကူထီၣ်သိးထီၣ်ခရံာ်လီၤ. လံာ်စီဆှံအံၤတဆၢဒုးမး မ့ၢ်ဝဲဒၣ်လံာ်စီဆှံလၢ အသိၣ်လိပှၤနီၢ်နီၢ် ပီၢ်ယၢ်လီၤသးဝံၤလံ, ရှင်းကွံာ်ကန္တာတခါ, လၢတနံၤအံၤဘၣ်ဃးဒီးတၢ်ပီၢ်ယၢ်လီၤက့ၤသးတၢ်အၢသ့ၣ်တဖၣ် လၢတၢ်မနုၤလဲၣ်, ဘၣ်ဃးဒီးတၢ်သ့ၣ်ညါလီၤက့ၤတၢ်ကမၣ်ဒ်သိးဖိသဒါန့ၣ်, အဝဲဒၣ်ဟဲက့ၤဝဲဒၣ်ဆူအပၢ်အအိၣ်န့ၣ် လၢတၢ်သ့ၣ်ညါလီၤက့ၤအသး, အဃိန့ၣ် တမ့ၢ်ဟဲက့ၤဝဲဒၣ်လၢကမၤဝဲဒၣ်အပၢ်တၢ်မၤလၢအဘူးအလဲအဂီၢ်လၢၤဘၣ်. အဝဲဒၣ်ကမၤဝဲဒၣ်အပၢ်လၢအပၢ်အတၢ်မၤလၢ တၢ်လၢအမၤဝဲသ့ကမၤက့ၤဝဲအဂ့ၤကတၢၢ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်စ့ၢ်ကီးဘၣ်ပာ်သူၣ်ပာ်သး, တၢ်လၢပမၤအီၤန့ၣ် ပမ့ၢ်မၤအီၤဂ့ၤဂ့ၤကလဲာ်န့ၣ် ကဒ်သိးဖိသဒါတၢ်ဟဲက့ၤဆူအပၢ်အအိၣ်, ဘၣ်ဆၣ်မ့မ့ၢ်ဖိဝဲၢ်ကိဒီး အဝဲမၤဝဲဒၣ်အပၢ်အတၢ်မၤလၢတၢ်အဘူးအလဲအဂီၢ်, အဝဲဒၣ်အပၢ်အတၢ်သးသးအတၢ်သးသးလီၤ. မ့ၢ်ဖိသဒါဒ်အဝဲဒၣ်ဟဲက့ၤလၢတၢ်ပီၢ်ယၢ်လီၤက့ၤသး အဃိဖဲပတဲ ပထံၣ်အါဒီးတၢ်ကတိၤလၢအမ့ၢ်မနုၤလဲၣ်, ပှၤလၢအဒိးဘျၢသးလၢခရံာ်အပူၤတဖၣ်န့ၣ် အကူထီၣ်သိးထီၣ်တၢ်မနုၤလဲၣ်, တဲဝဲဒၣ်အကူထီၣ်သိးထီၣ်မတၤလဲၣ်, အံၤကူထီၣ်သိးထီၣ်ကစၢ်ခရံာ်, မ့ၢ်ပပာ်သူၣ်ပာ်သးလၢပကူထီၣ်သိးထီၣ်ခရံာ်တဘျီဘျီဧါ. ယဲက့ၤကီးကံကထွဲ ယကပၢၤယွၤနၢ် ယဆိကမိၣ်သးမၤဒီး လဲၤပျးဝဲဒၣ်ပှၤအလၢ်တခါဂၤတဂ့ၤဃီ, ဆိတၢ်မနုၤလဲၣ်န့ၣ်, တနံၤညါအံၤတၢ်ကူထီၣ်သိးထီၣ်ခရံာ်စံးတၢ်န့ၣ်မ့ၢ်တၢ်မနုၤလဲၣ်, လၢပဒိးဘျၢထံတဲကးန့ၣ် တၢ်တခါအံၤန့ၣ် ဘၣ်ပာ်ထွဲတဘျီဃီလီၤ. တၢ်ကူထီၣ်သိးထီၣ်ခရံာ်, အဃိပမ့ၢ်ကွၢ်တၢ်အဒိလၢလံာ်စီဆှံပူၤန့ၣ် အိၣ်ဒၣ်စီၤယိၤသးန့ၣ်, လဲၤတုၤလၢတခီပီမ့ၢ်မတၤမးတထံၣ်အီၤဘၣ်. ဘၣ်ဆၣ်အဝဲသ့ၣ်ညါ God is watching you. ခံကွဲးနီၣ်တၢ်တဲလဲၣ် ယွၤမဲာ်ဟးဂူာ်အီၤတၢ်လၢဟီၣ်ခိၣ်ဒီး ကွၢ်ဝဲဒၣ်ပှၤလၢအသးသန့ၤသးလၢအီၤ ဒ်သိးကပာ်ထီၣ်ထီဝဲဒၣ်န့ၣ်လီၤ. အဃိန့ၣ် တနံၤအံၤကစၢ်ယွၤလၢအကွၢ်ပှၤဒီးတမံခ့ဘၣ်န့ၣ်, အဝဲဒၣ်ပှၤလၢအသန့ၤသးလၢအီၤန့ၣ် ဒ်သိးကပာ်ထီၣ်ထီဝဲဒၣ်အဂီၢ်န့ၣ် ပထံၣ်ဘၣ်ဝဲဒၣ် စီၤယိၤသးလဲၤအိၣ်လၢအဲၤကူပတူးန့ၣ် တၢ်ကိၢ်မး က့ပှၤအိၣ်လၢအဲၤကူပတူးလၢလဲၤအိၣ်လၢပီၣ်လဲၣ်လၢာ်လံ, ဘၣ်မနုၤလဲၣ်ဆိတၢ်ကိၢ်, အက့ဒ်သိးပပုၢ်ဒ့မုၣ်ခွါညိၣ်ဒိၣ်ပှဲၤန့ၣ်တဲဒၣ် အိၣ်လၢအဲၤကူပတူးတကဲလၢၤ ဘၣ်မနုၤလဲၣ်, လဲၤသုးဘူးသးလၢပီၣ်လဲၣ်နံၤ တၢ်ကိၢ်, စီၤအဲၤကူပတူးန့ၣ် ပှၤတနၢ်စိ ကုၢ်စိတကးဘၣ်အီကံ ဒီးအကစၢ်မုၣ်န့ၣ် ဟဲထံၣ်ဝဲဒၣ်အဝဲဒၣ် အပိာ်ဘါနကူဒါကုၢ်အီကံမးတအိၣ်န့ၣ်, ဖဲအကစၢ်မုၣ်န့ၣ် ဟဲလ့ပစီအခါန့ၣ် ဒီးတမ့ၢ်တသီဘၣ် တဲကိးမုၢ်နံၤတၢ်မံလၢအကပၤမ့ၢ်ဂ့ၤ အတၢ်ကလံၣ်အီၣ်မျိုးမျိုးန့ၣ်တဲဒၣ်လဲၣ်, တၢ်လၢစီၤယိၤသးန့ၣ်အဝဲဒၣ် တၢ်တခါလၢအဝဲသ့ၣ်ညါန့ၣ် မ့ၢ်ပှၤလၢအကူဃာ်သိဃာ်ခရံာ်န့ၣ်, ကူဃာ်သိဃာ်ဝဲဒၣ်ကစၢ်ယွၤအဃိန့ၣ်တဲ ယကမၤတၢ်အၢတၢ်သီဒိၣ်ဒိၣ်မုၢ်မုၢ်ဒီး ယကမၤကမၣ်ကစၢ်ယွၤလၢတၢ်ဂ့ၢ်, ဒီးမၤတၢ်အၢတၢ်သီဒိၣ်ဒိၣ်မုၢ်မုၢ်န့ၣ် အဝဲဒၣ်တမၤဝဲဘၣ်. အဃိန့ၣ်တနံၤအံၤန့ၣ် ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်ဖိလၢမ့ၢ်ကစၢ်အဖိသ့ၣ်တဖၣ်အံၤ, တနံၤညါအံၤ ပဘၣ်ကူထီၣ်သိးထီၣ်ဝဲဒၣ်ခရံာ် အအံၤလံာ်စီဆှံသိၣ်လိပှၤ, အဃိန့ၣ် ပဝဲပဒိးဘျၢထံဝံၤလံမး ပှၤလၢအဒိးဘျၢသးန့ၣ် တဲဘၣ်ကူထီၣ်သိးထီၣ် မုၢ်ကတၢၢ်တခါတၢ်ပီၢ်ယၢ်လီၤသး, ခံခါတခါတၢ်မနုၤလဲၣ်, တၢ်ကူထီၣ်သိးထီၣ်ခရံာ်, နကူထီၣ်သိးထီၣ်ခရံာ်မ့ၢ်ဝံၤန့ၣ် ခဲအံၤသီတခါဒီးလီၤ. ကဲပကကွၢ်ကဒီးလၢလံာ်စီဆှံကသီတတီၤ ရိမ့ၤအဆၢဒိၣ် 6 န့ၣ်, ပကကွၢ်ကဒီးလၢလံာ်ရိမ့ၤအဆၢဒိၣ် 6 ဖဲန့ၣ်, လံာ်ရိမ့ၤအဆၢဒိၣ် 6 အဆၢဖိ 3 ဒီး 4 ဖဲန့ၣ်, အဝဲသိၣ်လိကဒီးပဝဲသ့ၣ်တဖၣ်ဒ်လဲၣ်. ယဲဒ်သ့ၣ်ကၠဲလီၤ. အဃိန့ၣ် တနံၤညါအံၤ မ့ၢ်တၢ်တခါ လၢကစၢ်ယွၤအကလုၢ်ကထါအဃိလီၤ. ရိမ့ၤအဆၢဒိၣ် 6 ဆၢဖိ 3, 4 န့ၣ် တဲဒၣ်ဒ်လဲၣ်. ဖဲဒၣ်ပှၤလၢအဒိးဘျၢအသးဆူယ့ၣ်ၡူးခရံာ်အပူၤ ပဝဲဒၣ်အံၤ, ပဒိးဘျၢပသးဆူအတၢ်သံအပူၤန့ၣ် သုတသ့ၣ်ညါဘၣ်ဧါ. မၤသးဒ်န့ၣ်ဒီး ပဘၣ်တၢ်ခူၣ်လီၤဃုာ်ဒီးအီၤဆူတၢ်သံအပူၤ လၢတၢ်ဘျၢအဃိ, ဒ်သိးခရံာ်ဂဲၤဆၢထၢၣ်က့ၤလၢတၢ်သံအပူၤ လၢပၢ်အလၤကပီၤအသိးန့ၣ်, ပကလဲၤတၢ်ပဝဲဒၣ်လၢ မးအသီတဘျီယကနၣ်တရှဲဘၣ်. အံၤတၢ်မူအသီဒၣ်ဧၢ, တနံၤညါအံၤန့ၣ် ပှၤလၢစူၢ်က့ၤနာ်က့ၤခရံာ်သ့ၣ်တဖၣ်အံၤအဂီၢ်န့ၣ် တၢ်အိၣ်မူအသီ, ဖဲပကထံၣ်ဘၣ်ဒၣ် လံာ်စီဆှံသူဝဲဒၣ်လီၤတံၢ်လီၤဆဲး, တၢ်မူအသီဒ်န့ၣ်အသိးစ့ၢ်ကီးလီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် စီၤကစၢ်ခရံာ်တဲဝဲဒၣ်, ပကထံၣ်ဘၣ်ပှၤသ့လံာ်တၢ်သိၣ်တၢ်သီအခိၣ်တဂၤအံၤန့ၣ် တဲဒၣ်တၢ်မနုၤလဲၣ်, ဒ်သိးနကန့ၢ် နကမၤန့ၢ် မူခိၣ်အဘီအမုၢ်တၢ်န့ၢ်သါအဂီၢ်န့ၣ်ဘၣ်မနုၤလဲၣ်, နဘၣ်အၢၣ်လီၤတူၢ်လိာ် ဒီးဒိးစူၢ်ဒိးဘျၢနသးန့ၣ်လီၤ. ဆိဖဲပကထံၣ်ဘၣ်တၢ်ဂ့ၢ်သၢခါ, တၢတခါန့ၣ်တၢ်မနုၤလဲၣ်, တၢ်ပီၢ်ယၢ်လီၤက့ၤသး, ခံခါတခါတၢ်မနုၤလဲၣ်, တၢ်ကူဒီးသိဒီးခရံာ်, သၢခါတခါတၢ်မနုၤလဲၣ်, တၢ်အိၣ်မူအသီ. အအံၤမ့ၢ်တၢ်တခါလၢ လၢထီၣ်ပှဲၤထီၣ်ညါလီၤတံၢ်လီၤဆဲးညါန့ၣ်လီၤ. စီန့ၣ် ပဝဲပနၢ်ဟူဝံၤဒီးဝံၤလီၤဒုတမ့ၢ်ကီဘၣ်, ကစၢ်ခရံာ်တမၤနၢ်စိအတၢ်ကတိၤဘၣ်. ဖဲမးသဲအဆၢဒိၣ် 6 အဆၢဖိ 1 န့ၣ် အဝဲဆိၣ်က့ၤဝဲဒၣ်အတၢ်ကတိၤဖဲန့ၣ်, ပကထံၣ်ဝဲဒၣ်ကစၢ်ခရံာ်ဆိၣ်ဝဲဒၣ် အတၢ်ကတိၤဖဲန့ၣ်လီၤတံၢ်လီၤဆဲး ဖဲအထံၣ်ဝဲဒၣ်ပှၤဖၤရံၤၡဲ ဒီးပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်န့ၣ် အဝဲဒၣ်တဲဝဲဒၣ်ဒ်လဲၣ် တဲဝဲဒၣ်ဒ်လဲၣ်, ပလီၢ်သုသး, ဒ်သိးသုသုတမၤသုတၢ်တီတၢ်လိၤလၢ ပှၤကညီအမဲာ်ညါ လၢအကထံၣ်ဘၣ်အီၤအဂ့ၢ်တဂ့ၤ. မ့တမ့ၢ်ဘၣ်ဒီး သုဘျုးတအိၣ်ဘၣ်ဒီး သုပၢ်အိၣ်လၢမူခိၣ်ဘၣ်. ဆိတနံၤညါအံၤတၢ်လၢကစၢ်ခရံာ်တဲန့ၣ်တၢ်မနုၤလဲၣ်, တမ့ၢ်ဟၣ်စၣ်ပၣ်စၣ်ဘၣ်, တမ့ၢ်တၢ်ပာ်မၤအသးဘၣ်, တမ့ၢ်တၢ်ဖျါလၢခိအတၢ်မၤဘၣ်. မ့မ့ၢ်လီၤဒ်န့ၣ်န့ၣ်ဘၣ်မနုၤလဲၣ်, သုဘျုးအိၣ်ဖျါထီၣ်ဝဲဒၣ်တသ့လၢတၢ်နီတမံၤဘၣ်န့ၣ်, တနံၤညါအံၤကစၢ်ခရံာ်တဲဝဲဒၣ်လီၤ. အဃိန့ၣ် မုၢ်ဂီၤပမ့ၢ်ကွၢ်ဝဲဒၣ် လၢတၢ်အိၣ်ဖှိၣ်လၢမ့ၢ်တၢ်လုၢ်ဒိၣ်ပှ့ၤဒိၣ် လၢကစၢ်ခရံာ်ထံၣ်ဝဲဒၣ်ဒီးဒုးအိၣ်ထီၣ်ဝဲဒၣ်ဒီးပှ့ၤက့ၤတူၢ်တၢ်ခဲလၢာ်ဒီးမၤလၢမၤပှဲၤန့ၢ်ဝဲဒၣ် လၢအဝဲဒၣ်ကဟဲက့ၤကိးဝဲန့ၣ်, တနံၤညါအံၤ ပဝဲသ့ၣ်တဖၣ် ကစၢ်ခရံာ်တဲဝဲဒၣ်လဲၣ်, တၢ်လၢပမၤန့ၣ် တဘၣ်မ့ၢ်တၢ်ဖျါလၢခိဘၣ်, ကဘၣ်မ့ၢ်ဝဲဒၣ် တၢ်ဘၣ်ကစၢ်အသးနီၢ်နီၢ်န့ၣ်လီၤ. အဃိန့ၣ် စီၤပီလူး အဝဲဒၣ်ဒုးဟါမၢ်ကွံာ်ဝဲဒၣ် အတၢ်မ့ၢ်တၢ်န့ၣ်လီၤ. အဃိန့ၣ် စီၤပီလူးဒုးဟါမၢ်အတၢ်မ့ၢ်တၢ်ဒ်လဲၣ်. ပကကွၢ်ဝဲဒၣ်ဖဲ ဖံလံးပံးအဆၢဒိၣ် 3, ဖံလံးပံးအဆၢဒိၣ် 3 အဆၢဖိ 7 တုၤလၢ 9 န့ၣ်လီၤ. ပကကွၢ်ဝဲဒၣ်လၢလံာ်စီဆှံပူၤန့ၣ်လီၤ. ဖံလံးပံး အဆၢဒိၣ် 3 အဆၢဖိ 7 တုၤလၢ 9 စီၤပီလူးဒုး အဝဲဒၣ်ညိကွံာ်တၢ်ခဲလၢာ်ခဲဆ့လၢခရံာ်အဃိ လၢခရံာ်အဂီၢ် ဒီးလၢခရံာ်အတၢ်မ့ၢ်တၢ်အသိးန့ၣ် တဟါညါအံၤပဝဲပကြၢးမၤလိစ့ၢ်ကီးဝဲဒၣ် အဝဲအတၢ်မ့ၢ်တၢ်န့ၣ်လီၤ. လံာ်ဖံလံးပံး အဆၢဒိၣ် 3 အဆၢဖိ 7 ဒီးတုၤလၢ 9 န့ၣ် ပကဖးစ့ၢ်ကီးတဲဒၣ်ဒ်လဲၣ်. ဘၣ်ဆၣ်ဒီးတၢ်လၢအမၤအါထီၣ်န့ၣ် ယပာ်အီၤလၢတၢ်မၤဟါမၢ်ယတၢ်လၢခရံာ်အဃိန့ၣ်လီၤ. တနံၤညါအံၤတၢ်လၢယမၤသ့ ဒီးတနံၤညါအံၤတၢ်လၢသုထံၣ်ယမၤသ့ၣ်တဖၣ်န့ၣ် တမ့ၢ်လၢယဃိနီတခါလၢၤဘၣ်, မ့ၢ်ဒၣ်ခရံာ်မၤဝဲဒၣ်န့ၣ်လီၤ. အဃိန့ၣ် အဝဲဟ့ၣ်တၢ်လၤကပီၤလၢခရံာ်, တၢ်လၤကပီၤလၢအမ့ၢ်ခရံာ်တၢ်န့ၣ် ဟ့ၣ်ဝဲဒၣ်လၢကစၢ်ခရံာ်န့ၣ်လီၤ. ဆၢဖးကွၢ်တဲဝဲဒၣ်ဒ်လဲၣ်. အခိၣ်တလိၣ် ယပာ်တၢ်ခဲလၢာ်လၢတၢ်မၤဟါမၢ်ယတၢ်လၢတၢ်ဂ့ၤဒၣ်တၢ်ဘၣ်ဃးဒီး တၢ်သ့ၣ်ညါကစၢ်ယ့ၣ်ၡူးခရံာ်အဃိလီၤ. တနံၤညါအံၤ တၢ်မၤဟါမၢ်သ့ၣ်တဖၣ်အံၤ ခဲလၢာ် ယမၤဟါမၢ်အီၤ လံာ်မၤလီၤမၢ်အီၤသ့လီၤလၢတၢ်မနုၤအဃိလဲၣ်. ကစၢ်ယ့ၣ်ၡူးခရံာ်အဃိန့ၣ်လီၤ. အဃိန့ၣ် တနံၤညါအံၤ မ့ၢ်တၢ်တခါလၢအဒုးသိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲးန့ၣ်လီၤ. Napoleon ဖဲပှၤဖီၣ်န့ၢ်အီၤန့ၣ် ပှၤတဲအီၤ နသးကတိၤတ့ၢ်အီၤတၢ်ကတိၤဖိ လၢကဲထီၣ်ဝဲဒၣ်တၢ်ကဲဘျုးကဲဖှိၣ်လၢဟီၣ်ခိၣ်အဂီၢ်တဘီ. အဝဲတဲတ့ၢ်ဒၣ်တၢ်ကတိၤဖိသၢကျိၤလီၤ. There is the power of soul. တၢ်စုကဝဲၤသ့ၣ်တဖၣ်အံၤအစိကမီၤအိၣ်လီၤ. There is the power of spirit. ဒ်န့ၣ်အသိးနီၢ်သးအံၤအစိကမီၤအိၣ်ဝဲဒၣ်လီၤ. In the end လၢခံကတၢၢ်န့ၣ် the spirit is always win. တၢ်လၢအမၤနၢၤတၢ်န့ၣ် မ့ၢ်ဒၣ်သးလီၤ. အဃိန့ၣ် ယဲယဟဲစိာ်စုကဝဲၤ ဒီးယဒုးဒီးမၤန့ၢ်ဝဲဒၣ်ထံကီၢ်သ့ၣ်တဖၣ်လီၤ. ဘၣ်ဆၣ်က့ပှၤဖီၣ်ယၤလံ, ယထံကီၢ်သ့ၣ်တဖၣ်ကလီၤ. ကစၢ်ခရံာ်တဟဲစိာ်တၢ်စုကဝဲၤနီတမံၤဘၣ်, ဟဲစိာ်ဝဲဒၣ်တၢ်မနုၤလဲၣ်, တၢ်အဲၣ်. အဃိန့ၣ် အဝဲအဘီမုၢ်ကဒိၣ်ထီၣ်လဲၢ်ထီၣ်ဝဲဒၣ်န့ၣ်လီၤ. အဃိန့ၣ် ပကထံၣ်ဘၣ်တၢ်လၢစီၤပီလူးမၤဟါမၢ်ကွံာ်အသး, မ်တၢ်လၢအဒိၣ်ထီၣ်ခဲလၢာ်န့ၣ် တဲဒၣ်မနုၤလဲၣ်, မ့ၢ်ဒၣ်လၢခရံာ်အဃိန့ၣ်လီၤ. တၢ်ဂ့ၢ်တနီၤနီၤ ပဝဲသ့ၣ်တဖၣ်ပပျၢ်ကွံာ်အီၤတသ့ဒံးဘၣ်, တန့ၢ်ဒံးဘၣ်အိၣ်လီၤ. ဘၣ်ဆၣ်တနံၤညါအံၤ လၢခရံာ်အဃိဒီး ပဝဲသ့ၣ်တဖၣ်ပမၤဟါမၢ်ကွံာ်အီၤသ့ဝဲဒၣ်န့ၣ်လီၤန့ၣ် စီၤပီလူးသိၣ်လိပှၤလီၤ. လၢအဝဲဒၣ်အဃိ ယဒိးတၢ်မၤဟါမၢ်ယတၢ်ခဲလၢာ်, ဒီးယပာ်အီၤဒ်တၢ်အဲၣ်အသိး, ဒ်သိးယကန့ၢ်ဘၣ်ခရံာ်, ဒီးတၢ်ကထံၣ်န့ၢ်ယၤလၢအပူၤလၢယတအိၣ်ဘၣ်ဒီးယတၢ်တီတၢ်လိၤဘၣ်ဃးဒီး တၢ်သိၣ်တၢ်သီဘၣ်. မ့ၢ်ယအိၣ်ဒီးတၢ်တီတၢ်လိၤဘၣ်ဃးဒီး တၢ်နာ်ခရံာ်, ယွၤအတၢ်တီတၢ်လိၤဘၣ်ဃးဒီးတၢ်နာ်. အဃိန့ၣ် တနံၤအံၤ ပထံၣ်ဘၣ်လၢစီၤပီလူးဒုး အဝဲဒၣ် မူဝဲဒၣ်ထီၣ်ဘးဝဲဒၣ်ဒိၣ်နီၢ်မးန့ၣ်လီၤ. အဃိန့ၣ် တနံၤညါအံၤ စီၤပီလူးအဝဲဒၣ်ဘၣ်မနုၤအဃိပာ်လီၤဝဲဒၣ်အတၢ်တိာ်ဒ်လဲၣ်န့ၣ် အဝဲဒၣ်တၢ်အိၣ်မူလၢအိၣ်မူဝဲဒၣ်န့ၣ် ပကထံၣ်ဝဲဒၣ် လၢလံာ်စီဆှံပူၤန့ၣ် 2 တံၤမသ့း အပနၢ်ဟူထီဘိလီၤ. 2 တံၤမသ့း အဆၢဒိၣ် 4 အဆၢဖိ 7, 8 ဖဲန့ၣ်န့ၣ် တၢ်လၢအဝဲဒၣ်မၤဝဲဒၣ် ဒီးမူထွဲဝဲဒၣ်န့ၣ် ပကထံၣ်ဘၣ်ဝဲဒၣ် လၢလံာ် 2 တံၤမသ့းအပူၤန့ၣ် အဝဲဒၣ်ပာ်ဖျါဝဲစ့ၢ်ကီးန့ၣ်လီၤ. ကဲ ပမ့ၢ်ထံၣ်ဒီး ပကဟံးန့ၢ်သကိးကဒီး လၢတၢ်မၤဂ့ၤထီၣ်က့ၤ ပတၢ်အိၣ်မူလၢပကလဲၤသကိးတၢ်ဆူညါန့ၣ်လီၤ. လံာ် 2 တံၤမသ့း အဆၢဒိၣ် 4 အဆၢဖိ 7 ဒီး 8 န့ၣ်တဲဒၣ်မနုၤလဲၣ်, တၢ်ဒုးလၢအဂ့ၤန့ၣ် ယဒုးလံကဲ, ပထံၣ်ဒ်လဲၣ်, ပဝဲပဒုးလံဧါ, ပဒုးတၢ်အဂ့ၤကတၢၢ်လံဧါ. တနံၤညါအံၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် မ့ၢ်ဒၣ်တၢ်ဒုးလီၤ. ဒီးတနံၤညါအံၤတၢ်ဒုးလၢအဂ့ၤန့ၣ် စီၤပီလူးတဲဝဲဒၣ် ယဒုးလံ. အဲၣ်ဒိးတဲဝဲဒၣ်တၢ်မနုၤလဲၣ်န့ၣ်, လၢတၢ်ကွၢ်ဆၢၣ်မဲာ်, လၢတၢ်ကီတၢ်ခဲ, တၢ်အိၣ်သးသ့ၣ်တဖၣ်အံၤအဖီခိၣ်န့ၣ်, ယထံၣ်လၢယမ့ၢ်ယမၤယဲဒၣ်ဂ့ၤဂ့ၤကလဲာ်လီၤ. အဃိန့ၣ် တနံၤညါအံၤ ပကထံၣ်ဘၣ်ပတံၤသရၣ်ဒိၣ်အဟ့ ဖဲအဝဲဟဲကဲတၢ်အိၣ်ဖှိၣ်သရၣ်ဖံဖဲန့ၣ်အခါန့ၣ်, ပထံၣ်အီၤတဘျီတဘျီဒီး ယသ့ၣ်နီၣ်မးမးယၤယၤတဘျီန့ၣ်, ယတဲအတံၤသရၣ်ဒိၣ်, ပကကၠီခွါယဲၢ် ကၠီစၢၤပှၤခွါယဲၢ်ဒံးမး, တဲဒၣ်လၢလၢဧၢ, ယကွၢ်တရံးက့ၤ ယလီၢ်ခံမး, မ့မ့ၢ်ခွါယဲၢ်ဒံး ယသးမံလံ. တနံၤညါအံၤ ပဝဲသ့ၣ်တဖၣ် ပသးမံကစီဒီး ကွၢ်တရံးကွၢ်လီၢ်ခံတစဲး, သးမံကစီဒီး မ့မ့ၢ်ပမံဟီဧါ, မ့မ့ၢ်တဲဒၣ် မ့ၢ်တၢ်အဝဲဒၣ် ကဲတ့ၢ်စံၣ်ညီၣ်ကွီၢ်တဘျုးနံၣ် လၢဘၣ်ဃးဒီးတၢ်ပြၢမ့ၢ်ဂ့ၤ လၢတၢ်သိၣ်လိခွါယဲၢ် တၢ်သိၣ်လိလံာ်စီဆှံကၠိလၢ notes သ့ၣ်တဖၣ်န့ၣ် တဲဒၣ်ယကွၢ် ယသးမံလံ. ဒီးခံခါတခါန့ၣ်တဲလဲၣ်, တၢ်ဃ့ၢ်န့ၣ် ယဃ့ၢ်လံ. ဆိုတော့ တၢ်တခါအံၤန့ၣ် လီၤကမၢကမၣ်ဝဲဒၣ်. အဃိယတဲတၢ်လၢပတၢ်အိၣ်မူန့ၣ် အိၣ်ဒၣ်ပှၤဃ့ၢ်တၢ်ကိးဂၤဒဲးလီၤ. စီၤဒၤဝံးဃ့ၢ်တၢ်, စီၤပၤစီၤစီလူးစ့ၢ်ကီးဃ့ၢ်တၢ်လီၤ. ဘၣ်ဆၣ်ဖဲ စီၤပၤစီၤစီလူး နၢ်ဟူဝဲဒၣ် စီၤဒၤဝံး စီၤစီလူးအကထိကထိ, ဒၤဝံး, စီလူးအထောင်ထောင်, ဒၤဝံးအသောင်းသောင်းဖဲန့ၣ်န့ၣ် အဝဲအတၢ်ဃ့ၢ်ကမၣ်န့ၢ်အီၤန့ၣ်လီၤ. အဝဲဒၣ်ကဘၣ်ဃ့ၢ်ဝဲဒၣ်စီၤပီလူးအတၢ်ဃ့ၢ်န့ၣ် လဲၤဃ့ၢ်က့ၤဝဲဒၣ်စီၤဒၤဝံးအတၢ်ဃ့ၢ်. ဒီးပကထံၣ်ဘၣ်တၢ်မနုၤလဲၣ်, ဟးလူၤမၤဟးဂီၤစီၤဒၤဝံးအတၢ်ရဲၣ်တၢ်ကျဲၤခဲလၢာ်ခဲဆ့ အဃံးဝဲဒၣ်ကမၣ်မ့ၢ်စီၤဒၤဝံးဃံးဒၣ်အကျဲန့ၣ်လီၤ. ဒီးတၢ်လၢနဖီတၢၣ်န့ၣ်အိၣ်ဒၣ်လၢနဖီတၢၣ်လီၤ. တဟးအိၣ်လၢပှၤအဖီတၢၣ်ဘၣ်. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ပဃ့ၢ်တၢ်, တၢ်လၢပှၤဃ့ၢ်တၢ်အဃိန့ၣ် မဟါကပဖးဘၣ်ဝဲဒၣ် ပှၤတဂၤန့ၣ် လၢ Mexico တပၤလီၤ. အဝဲဒၣ်ဃ့ၢ်တၢ် ဒီးမၤရသိးတၢ်ဟီၣ်ခိၣ်ဒီဘ့ၣ်ပှၤကွၢ်, အခုန့ၣ်သက္ကရာဇ်ဒ်သးပ့ၤနီၣ်လံ. ပှၤတဂၤအံၤဃ့ၢ်တၢ်န့ၣ် ပှၤဃ့ၢ်န့ၣ်ဒ် world champion, တဂၤအံၤန့ၣ်ဃ့ၢ်လၢမဲာ်ညါ, အဝဲန့ၣ်ဃ့ၢ်လၢနီၣ်ဂံၢ်ခံလီၤ. အဝဲဃ့ၢ်လၢနီၣ်ဂံၢ်ခံလီၤ. ဒီးလၢန့ၣ်တဂၤန့ၣ် ဃ့ၢ်ဝဲဒၣ်ဆိကမိၣ်လၢတုၤလံ ဆိကမိၣ်လၢတုၤလံအဃိမလဲၣ် အဝဲဆှီလီၤဝဲဒၣ် speed, ဖဲန့ၣ်အခါအဝဲဟဲလူၤဝဲဒၣ်တုၤလံ, ဒီးတဲဝဲဒၣ်လၢအကျိာ်န့ၣ် လံတဂၤနၢ်တပၢၢ်ဧၢ, နတၢ်တတုၤဒံးဘၣ်ခွါဧၢ, လၢန့ၣ်တဂၤတနၢ်ပၢၢ်အကျိာ်ဘျီန့ၣ်, အဝဲဒၣ်ဆီၣ်ဝဲဒၣ် ပှၤဃ့ၢ်လၢမဲာ်ညါတဂၤန့ၣ်, ဒ်သိးကတုၤလၢအဝဲဒၣ်မဲာ်ညါဒီး ပှၤဟဲသံကွၢ်အီၤ နမ့ၢ်ဃ့ၢ်ကၠီန့ၣ် နန့ၢ်တၢယဲၢ်သးန့ၣ် ဘၣ်မနုၤအဃိ နတဃ့ၢ်လဲၣ်. အဝဲတဲဝဲဒၣ်, ယတအဲၣ်ဒိးမၤဟးဂီၤယမံၤ လၢယဟံးပှၤတၢ်ဂံၢ်စၢ်ဘါစၢ်ဒီးယမၤနၢၤတၢ်ဘၣ်. စီတနံၤတၢ်လၢတၢ်ဃ့ၢ်န့ၣ် အိၣ်ဒီးအစည်းမျဉ်းစည်းကမ်းလီၤ. ပှၤမၤန့ၢ်တၢတဂၤမၤန့ၢ်လီၤ. ဘၣ်ဆၣ်ပှၤမၤန့ၢ်ဝဲဒၣ် ပှၤအမံၤဂ့ၤအီၤလၢဒုတိယတဂၤ လၢဆီၣ်ဝဲဒၣ်တၢ်မနုၤလဲၣ်, ပှၤလၢအဃ့ၢ်လၢအမဲာ်ညါတဂၤအံၤ လၢကမၤန့ၢ်ဝဲဒၣ်တၢဂီၢ်န့ၣ်လီၤ. အဃိန့ၣ် တနံၤအံၤစီၤပီလူးတဲဒၣ်, ယဃ့ၢ်, တၢ်ဃ့ၢ်န့ၣ်ယဃ့ၢ်, ယဃ့ၢ်လံ. အခီပညီန့ၣ်တမ့ၢ်အဝဲဃ့ၢ်ဝဲတပံၤတဝးဘၣ်. လၢခံခါန့ၣ်တဲဒၣ်မနုၤလဲၣ်, ယပၢၤဃာ်တၢ်နာ်န့ၣ်လံ. အဃိန့ၣ် တနံၤညါအံၤ ပမ့ၢ်ကွၢ်ဝဲဒၣ်, အဝဲဘၣ်သံကွၢ်ဝဲဒၣ် ဘၣ်တဲဝဲဒၣ် ယပၢၤဃာ်တၢ်နာ်လံန့ၣ် ဘၣ်မနုၤလဲၣ်န့ၣ်, ပမ့ၢ်ကွၢ်ဝဲဒၣ်ဖဲလံာ်ဧ့ၤဘြံၤပူၤန့ၣ် အဝဲဒၣ်ကွဲးဖဲန့ၣ်က့ၤဖျါဝဲဒၣ်တဘီနီၤ. လံာ်ဧ့ၤဘြံၤအဆၢဒိၣ် 13 အဆၢဖိ 7 န့ၣ်, ပကထံၣ်ဘၣ်အံၤ အဝဲဒၣ်ကွဲးဝဲဒၣ်လံာ်စီဆှံတတၢၢ်အံၤစ့ၢ်ကီး ပကထံၣ်ဘၣ်ဒၣ်ဖဲ အဝဲဒၣ်တဲဒၣ်, ပှၤလၢအကဲတ့ၢ်သုခိၣ်, ဒီးစံၣ်တဲၤတဲလီၤသုလၢ တၢ်သးခုကစီၣ်, စံၣ်တဲၤတဲလီၤသုလၢယွၤအကလုၢ်ကထါတဖၣ်န့ၣ်, သ့ၣ်နီၣ်ထီၣ်အီၤတက့ၢ်, ဒီးကွၢ်ထံ အတၢ်ကျဲးစၢး တမၤကတၢၢ်ဘၣ်, အတၢ်ကျဲးစၢးအကတၢၢ်, ဒီးမၤထွဲအတၢ်နာ်အခံတက့ၢ်. အခီပညီ အဝဲကွၢ်က့ၤဝဲဒၣ်အတၢ်အိၣ်မူ လၢအဝဲဒၣ်ကျဲးစၢးဝဲအံၤန့ၣ်, တမ့ၢ်မၤဝံၤဝဲဒၣ်ဖှံဖှံညီညီဘၣ်, ဒ်တၢ်နာ်တဂၤ အဝဲဒၣ်မ့ၢ်ပှၤတဂၤလၢတဲဒၣ် ယပၢၤဃာ်တၢ်နာ်တုၤအကတၢၢ်လီၤ. မ့ၢ်တၢ်ဝဲကွဲးဒၣ် သးခုလၢကစၢ်ပူၤတဘိယူၢ်ဃီ, ယစံးကဒီးသးခုတက့ၢ်အခါန့ၣ် အဝဲအိၣ်ဒၣ်လၢဃိာ်ပူၤ, ခဲမုၢ်ဆ့ၣ်န့ၣ် ပှၤကမၤသံအီၤလီၤ. အဝဲဒၣ်ကွဲးဒၣ်လံာ်စီဆှံဆၢလၢခံဒီး ပှၤကလီတဲာ်ကွံာ်ဝဲဒၣ် အဝဲဒၣ်အကိာ်ဒီး ပမ့ၢ်တဲလၢအဖုၣ်န့ၣ် သံဝဲဒၣ် ဒ်ပှၤစူၢ်က့ၤနာ်က့ၤတၢ်လၢ ပၢၤဃာ်ဝဲဒၣ်တၢ်နာ်န့ၣ်လီၤ. အဃိန့ၣ် ပအဲၣ်ဒိးက့ၤက့ၤလၢမုၢ်ကလံၤမးသဲ အဆၢဒိၣ် 13 ဖဲန့ၣ်, ကစၢ်ခရံာ်ဒိလီၤဝဲဒၣ်မူခိၣ်ဘီမုၢ် လၢအဃံဝဲလၤဝဲန့ၣ် တဆီၣ်နီတခါဘၣ်. ဖဲန့ၣ်ပကထံၣ်ဘၣ်ဒၣ်သုကွၢ်ဒီးတၢ်မနုၤလဲၣ်, မၤကဒီးတစုဒၣ် တၢ်လၢမူခိၣ်အဘီမုၢ်န့ၣ် မၤသးဒ်ပှၤကၤတၢ်ဖိတဂၤ လၢအဃုတၢ်မျၢ်ပလဲလၢအဂ့ၤအသိးန့ၣ်လီၤ. အဝဲဒၣ်တုၤအထံၣ်န့ၢ်တၢ်မျၢ်ပလဲ လၢအလုၢ်ဒိၣ်ပှ့ၤဒိၣ်တဖျၢၣ်ဒီး လဲၤဆါကွံာ် ဖဲဒၣ်အတၢ်အိၣ်ဒီးခဲလၢာ် ဒီးပှ့ၤန့ၢ်အီၤလီၤ. အခီပညီန့ၣ် တနံၤအံၤန့ၣ် တၢ်လၢပလဲၤ ပထံၣ်ဘၣ်ဒၣ်မ့ၢ်တၢ်တခါလၢ ပဘၣ်မၤန့ၢ်အီၤကီကီခဲခဲလၢမိၢ်ကၣ်အပူၤ, ဘၣ်လဲၤခီဖျိဝဲဒၣ်တၢ်မနုၤလဲၣ်, လၢၢ်တဖျၢၣ်အံၤဆဲးအီၤ, အိၣ်ဝဲဒၣ်တမုာ်ဘၣ်, ဘၣ်မၤဘၢကွံာ်ဒၣ်တၢ်ကီတၢ်ခဲသ့ၣ်တဖၣ်လၢအမဲာ်ထံန့ၣ်လီၤ. အဃိန့ၣ် တနံၤညါအံၤန့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်ဒ်ကအိၣ်နၤဧၢ, နတုၤလၢမူခိၣ်ဘီမုၢ်န့ၣ် တမ့ၢ်ဒၣ်နကတုၤတဘျီဃီဒံးဘၣ်, တၢ်ကီတၢ်ခဲသ့ၣ်တဖၣ်အိၣ်ဘၣ်ဆၣ်ဒ်မိၢ်ကၣ်ဖိသ့ၣ်တဖၣ် ကယုၢ်ကမၣ်သ့ၣ်တဖၣ်အံၤအီၤဒ် မၤဘၢဝဲဒၣ်တၢ်ကီတၢ်ခဲသ့ၣ်တဖၣ်အံၤ လၢအမဲာ်ထံဒီးလၢခံ လၢၢ်လၢအနုာ်လၢအပူၤလၢမ့ၢ်တၢ်ကီတၢ်ခဲန့ၣ် အဝဲဒၣ်မၤဘၢဝဲဒၣ်ဝံၤဘျီန့ၣ် ကဲထီၣ်တၢ်လုၢ်ဒိၣ်ပှ့ၤဒိၣ်ဝဲဒၣ်. အဃိန့ၣ် တၢ်လုၢ်ဒိၣ်ပှ့ၤဒိၣ်လၢကကဲထီၣ်ဝဲဒၣ် လၢၢ်လၢကကဲထီၣ်တၢ်လုၢ်ဒိၣ်ပှ့ၤဒိၣ်န့ၣ် ဘၣ်ဟဲခီဖျိစ့ၢ်ကီးဒၣ်တၢ်ကီတၢ်ခဲအဃိန့ၣ် တနံၤညါအံၤ တၢ်လုၢ်ဒိၣ်ပှ့ၤဒိၣ်လၢအမ့ၢ်ဒၣ်မူခိၣ်ဘီမုၢ်အံၤဒုး မ့ၢ်တၢ်တခါလၢပဝဲသ့ၣ်တဖၣ် ပကမၤန့ၢ်အီၤဒ်ညီညီဖိဒုးတသ့ဘၣ်. ဘၣ်ဆၣ်တနံၤညါအံၤ ခီဖျိလၢတၢ်ပိာ်ထွဲဝဲဒၣ် ပကစၢ်အကလုၢ်ကထါ, ဒီးညိကွံာ်တၢ်လၢအိၣ်ဒီးပှၤခဲလၢာ်, ဒီးသူၣ်စၢၤဆၢသးစၢၤဆၢဝဲဒၣ် လၢကမၤန့ၢ်ဝဲဒၣ် တၢ်ထူးတၢ်တီၤတခါအံၤအဂီၢ်ဒ်န့ၣ်, တနံၤညါအံၤကစၢ်ခရံာ်ဝဲဒၣ် ဟ့ၣ်ဒိဟ့ၣ်တဲာ်ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးန့ၣ်, ပအိၣ်မူလၢဟီၣ်ခိၣ်တဘ့ၣ်အမဲာ်ဖံးခိၣ်န့ၣ်, ဘၣ်မနုၤအဃိစီၤပီလူး အဝဲဒၣ်တဲဝဲဒၣ် တၢ်ဒုးလၢအဂ့ၤ, တၢ်ဃ့ၢ်လၢအဂ့ၤ, တၢ်ပၢၤဃာ်တၢ်နာ်လၢအဂ့ၤလဲၣ်န့ၣ် အဝဲသ့ၣ်ညါဝဲဒၣ်. မုၢ်တနံၤန့ၣ် ပှၤလၢအမၤနၢၤတၢ်န့ၣ် အဝဲဒၣ်ကဒိးန့ၢ်ဒၣ်တၢ်လၤကပီၤန့ၣ် ပကကွၢ်ဖဲလံာ်တၢ်လီၣ်ဖျါ, ပကွၢ်ဖဲလံာ်တၢ်လီၣ်ဖျါအဆၢဒိၣ် 3 အဆၢဖိ 21 န့ၣ် ပမ့ၢ်ကွၢ်ပကထံၣ်ဖဲန့ၣ်တဲဒၣ်ဒ်လဲၣ်. လံာ်တၢ်လီၣ်ဖျါအဆၢဒိၣ် 3 အဆၢဖိ 21 န့ၣ်တဲလဲၣ်, ပှၤလၢအမၤနၢၤတၢ်န့ၣ် ယကဒုးဆ့ၣ်နီၤအီၤဒီး ယၤလၢယလီၢ်ပစိာ်အဖီခိၣ်, ဒီးယမၤနၢၤတၢ်ဒီး ယဆ့ၣ်နီၤဒီးယပၢ်လၢအလီၢ်ပစိာ်အဖီခိၣ်အသိးန့ၣ်လီၤ. တနံၤညါအံၤန့ၣ် တၢ်မၤနၢၤတၢ်လၢဟီၣ်ခိၣ်အံၤ ခိၣ်သလုးသ့ၣ်တဖၣ်လၢဘၣ်တၢ်ဟ့ၣ်အီၤန့ၣ် ကျးသံသ့, ဟးဂီၤသ့. ဘၣ်ဆၣ်တနံၤအံၤ ပဝဲသ့ၣ်တဖၣ်ပိာ်မူလၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်န့ၣ် တၢ်မၤနၢၤလၢပဝဲသ့ၣ်တဖၣ်မုၢ်တနံၤလၢကစၢ်ခရံာ်ဟဲ ဒီးကိးက့ၤပှၤန့ၣ် တဲပှၤလၢအမၤနၢၤတၢ်န့ၣ် ကဆ့ၣ်နီၤဘၣ်ဝဲဒၣ်လၢယကပၤ ဒီးနအိၣ်ဘၣ်လၢကစၢ်ခရံာ်အကပၤတကးဒံးဘၣ် လၢလီၢ်ပစိာ်အံၤအဖီခိၣ်န့ၣ်လီၤ. ဒ်တနံၤအံၤ စီၤပီလူးဝဲဒၣ်ထံၣ်စိဝဲဒၣ် တၢ်သ့ၣ်တဖၣ်အံၤအဃိန့ၣ် အဝဲဒၣ်ဒုးသ့ၣ်နီၣ်စ့ၢ်ကီးပဝဲသ့ၣ်တဖၣ် တၢ်ကွၢ်ဆၢၣ်မဲာ် ဒီးတၢ်ဃ့ၢ်လၢဟီၣ်ခိၣ်အံၤန့ၣ် ဒ်သိးပကမၤန့ၢ်ဝဲဒၣ် တၢ်လၤကပီၤအဂီၢ်န့ၣ် အဝဲဒၣ်ဒုးသ့ၣ်ညါစ့ၢ်ကီးပှၤ ခိၣ်သလုးလၢမူခိၣ်တၢ်ကတဲာ်ကတီၤအိၣ်ဝဲဒၣ်န့ၣ်လီၤ. ဟီၣ်ခိၣ်အခိၣ်သလုးအိၣ်အသိးန့ၣ် မူခိၣ်အခိၣ်သလုးအိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဃ့ၢ်အဂ့ၤကတၢၢ် လၢပှၤလၢအသတြီၤတၢ်အဂီၢ်န့ၣ် ကစၢ်ကတဲာ်ကတီၤန့ၢ်ဝဲဒၣ် ဖဲ 2 တံၤမသ့း အဆၢဒိၣ် 4 ဆၢဖိ 8 န့ၣ် တၢ်တီတၢ်လိၤအခိၣ်သလုးအိၣ်ဝဲဒၣ်န့ၣ်လီၤ. အအံၤပဂီၢ်နီၤ တၢ်တီတၢ်လိၤအခိၣ်သလုးအိၣ်ဝဲဒၣ်န့ၣ်လီၤ. တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်အမျိုးမျိုး ပှၤလၢအဂဲၤဆၢထၢၣ်ဝဲဒၣ် တီတီလိၤလိၤဒ်ကစၢ်အကလုၢ်ကထါသ့ၣ်တဖၣ်အဂီၢ်န့ၣ်လီၤ. လံာ်တၢ်လီၣ်ဖျါအဆၢဒိၣ် 2 ဆၢဖိ 10 န့ၣ် တၢ်မူအခိၣ်သလုးအိၣ်ဝဲဒၣ်န့ၣ်လီၤ. အအံၤဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ် မုၣ်ကီၤလံၢ်တၢ်ဆီၣ်သနံးသ့ၣ်တဖၣ် ဘၣ်ဆၣ်ဂဲၤဆၢထၢၣ်ဝဲဒၣ် လၢတၢ်မ့ၢ်တၢ်တီဒီး တီတုၤလၢကတၢၢ်သ့ၣ်တဖၣ်အံၤန့ၣ် တၢ်မူအခိၣ်သလုး အိၣ်ကတဲာ်ကတီၤပာ်အသးန့ၣ်လီၤ. သၢခါတခါဒ်မ့ၢ်ဒၣ်တၢ်လၤကပီၤအခိၣ်သလုးလီၤ. 1 ပ့းတရူးအဆၢဒိၣ် 5 အဆၢဖိ 4 အအံၤတခါဒ်မ့ၢ်ဒၣ်ပှၤလၢအအိၣ်ဂဲၤဆၢထၢၣ်ဒ်အတၢ်မ့ၢ်တၢ်အသိး, ပှၤလၢအမ့ၢ်တၢ်အိၣ်ဖှိၣ်သရၣ်ဒီးတၢ်အိၣ်ဖှိၣ်သရၣ်, ပှၤလၢအမ့ၢ်တၢ်အိၣ်ဖှိၣ်သးပှၢ်ဒီးတၢ်အိၣ်ဖှိၣ်သးပှၢ်, ပှၤလၢအပၢၤဃာ်ဝဲဒၣ် ကစၢ်အတၢ်မ့ၢ်တၢ်သ့ၣ်တဖၣ်အံၤန့ၣ် တၢ်လၤကပီၤအခိၣ်သလုးအိၣ်ဝဲဒၣ်လီၤ. ဒ်န့ၣ်အသိး 1 ကရံၣ်သူး အဆၢဒိၣ် 9 ဆၢဖိ 25 န့ၣ် ခိၣ်သလုးလၢဟးဂီၤတသ့ အအံၤမ့ၢ်တၢ်လၢကစၢ်ကတဲာ်ကတီၤပာ်လၢပဝဲသ့ၣ်တဖၣ်မုၢ်တနံၤန့ၣ်လီၤ. ယဲၢ်ခါတခါန့ၣ်မ့ၢ်ဒၣ် တၢ်သးခုခိၣ်သလုး, ခိၣ်သလုးတခါအံၤအိၣ် 1 သ့းစၤလနံ အဆၢဒိၣ် 2 ဆၢဖိ 19 မ့ၢ်ဝဲဒၣ်ခိၣ်သလုးသ့ၣ်တဖၣ်အံၤန့ၣ်လီၤ. အဃိန့ၣ် လၢခံကတၢၢ်န့ၣ် ပဝဲသ့ၣ်တဖၣ် ဒ်ပကသ့ၣ်ညါဝဲဒၣ် မုၢ်နံၤခံကတၢၢ် တၢ်မၤအသးအဂီၢ်န့ၣ် ပဝဲသ့ၣ်တဖၣ်ပကအိးထီၣ်သကိးလံာ်စီဆှံတတီၤ ဒီးမၤကတၢၢ်က့ၤတနံၤညါအံၤ ပတၢ်အိၣ်သကိးထီၣ်သးလၢကစၢ်အကလုၢ်ကထါ လၢဟးဒီးဆၢကတီၢ်နၤအံၤန့ၣ်လီၤ. လံာ်တၢ်လီၣ်ဖျါအဆၢဒိၣ် 20 ပကဖးသကိး လံာ်တၢ်လီၣ်ဖျါအဆၢဒိၣ် 20 အဆၢဖိ 11, 12 ဒီး 13 ဒီး ပကမၤကတၢၢ်က့ၤဝဲဒၣ် ပတၢ်မၤလိကစၢ်အကလုၢ်ကထါလီၤ. ဖဲန့ၣ်ပကထံၣ်ဘၣ်တၢ်မနုၤလဲၣ်, စးလၢ 12 န့ၣ် ပကဖးမနုၤလဲၣ်, ပထံၣ်ဧါ. ဒီးယထံၣ်ပှၤသံ, ဒီးဒိၣ်ဒီးဆံးတဖၣ်န့ၣ် ဆၢထၢၣ်လၢလီၢ်ပစိာ်အမဲာ်ညါ, ကဲ, ပကဖျးဂၤဖဲန့ၣ်တဖျး ကဲ, မုၢ်ကတၢ်လၢစီၤပီလူးတဲဝဲဒၣ်, ဒီးတၢ်လၢကစၢ်ခရံာ်တဲမ့ၢ်ဧါတမ့ၢ်ဧါန့ၣ် အက့ပက့ၤဖျိလံနီၤ. တဲဝဲဒၣ်ယထံၣ်မတၤသ့ၣ်တဖၣ်လဲၣ်, ပှၤအသံဒိၣ်ဒီးဆံးသ့ၣ်တဖၣ်ဂဲၤဆၢထၢၣ်လၢတၢ်မနုၤလဲၣ်, လီၢ်ပစိာ်အမဲာ်ညါ, ဒီးတၢ်မၤအသးဖဲန့ၣ်တဲတၢ်အိၣ်ဒီးတၢ်မနုၤလဲၣ်, လံာ်, စီၤဖဲန့ၣ်အိၣ်ဝဲဒၣ်လံာ်တၢ်မူနၤဧၢ. အဃိန့ၣ် တနံၤအံၤပဝဲသ့ၣ်တဖၣ် ပသုတသးခုလၢပမ့ၢ်တၢ်အိၣ်ဖှိၣ်ဖိတဂ့ၤ. တနံၤညါအံၤ ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် ဖဲလဲၤဟီထီၣ်ဝဲဒၣ်တၢ်နါမၤဘျါက့ၤပှၤစါဟဲက့ၤဘျီန့ၣ် ကစၢ်ခရံာ်မ်သးခုတဲ ယထံၣ်ဒ်လီဝါဒ်သိးယထံၣ်မုၣ်ကီၤလံၢ်လီၤတဲာ်လံ ဘၣ်ဆၣ် တဘၣ်သးခုလၢသုမံၤအိၣ်ကွဲးအသးလၢဟီၣ်ခိၣ်တဂ့ၤ. မ့ၢ်တခီတၢ်မနုၤလဲၣ်, သးခုလၢတၢ်မနုၤလဲၣ်, သုမံၤအိၣ်ကွဲးအသးလၢမူခိၣ်တက့ၢ်. တနံၤညါအံၤ ပမံၤကအိၣ်ကွဲးအသးလၢမူခိၣ်အရေးကြီးကွာ. ယကွၢ်က့ၤအံၤ ပှၤမၤဃာ်န့ၢ်ပှၤထူၣ်စုညါသ့ၣ်တဖၣ် တနီၤနီၤမၤဝဲဒၣ်လၢသ့ၣ်ပဟံၣ်, တနီၤနီၤမၤဃာ်ဝဲဒၣ်လၢ ကျောက်ပြားသ့ၣ်တဖၣ်လီၤ. နလဲၤကွၢ်ခံနံၣ်သၢနံၣ်ဟါမၢ်စီလီၤ. လၢဟီၣ်ခိၣ်န့ၣ် ပှၤမံၤသ့ၣ်တဖၣ်တကျၢၤ, တနီၤနီၤန့ၣ် မၤဃာ်လၢကျောက်ပြား, တနီၤနီၤန့ၣ် မၤဃာ်ဝဲဒၣ်ဒ်သိး ခြံစည်းရိုး ပှၤကၣ် ခြံစည်းရိုး ပသူအံၤကါမူကါအူ နာ်က့ယံာ်ဒီးဟါမၢ်လီၤ. ဟီၣ်ခိၣ်ချၢဒ်တဘၣ်ဂုာ်ကျဲးစၢးကွဲးလၢာ်နမံၤတဂ့ၤ, ကဟါမၢ်လီၤ. မ့မ့ၢ်တခီန့ၣ် တနံၤအံၤတဲဒၣ်မနုၤလဲၣ်, တၢ်အိးထီၣ်လံာ်တဖၣ် ဒီးလံာ်အဂၤလၢအမ့ၢ် လံာ်မူတကတြူၢ် ဘၣ်တၢ်အိးထီၣ်အသး, ဒီးပှၤအသံတဖၣ် တၢ်စံၣ်ညီၣ်အီၤဒ်အတၢ်မၤတဖၣ်အသိး, ဟ့ၣ်, ကဲ, မ့ၢ်တဘျီဒ်မး တညီဘၣ်နီၤ, ဘၣ်ဆၣ်ပဝဲသ့ၣ်တဖၣ် ပမ့ၢ်ကွၢ်ဝဲဒၣ်ဖဲ လံာ်တၢ်လီၣ်ဖျါအဆၢဒိၣ် 14 ဖဲန့ၣ် ပကထံၣ်ဘၣ်ဒၣ်, လံာ်တၢ်လီၣ်ဖျါအဆၢဒိၣ် 14 ဖဲန့ၣ် ပကထံၣ်ဘၣ်ဒၣ် 13 န့ၣ်တဲလဲၣ်, ယနၢ်ဟူတၢ်အကလုၢ်သီၣ်လၢမူခိၣ်ဒီးစံးဝဲဒၣ်, ကွဲးတုၤဆူညါ, ပှၤသံလၢအသံဝဲလၢ ပှၤသံလၢအသံဝဲလၢကစၢ်အပူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဃိန့ၣ် ဖဲပကထံၣ်ဘၣ်ဒၣ်တၢ်မနုၤလဲၣ်, တၢ်သံတၢ်မၤတဒ်သိး, ပှၤလၢအသံလၢကစၢ်အပူၤသ့ၣ်တဖၣ်န့ၣ်ဘၣ်မနုၤလဲၣ်, အဝဲသ့ၣ်တဖၣ်အမံၤန့ၣ် တအိၣ်ကွဲးလီၤသးလၢတၢ်သွၣ်ခိၣ်ဘၣ်, မ့မ့ၢ်တခီအိၣ်ကွဲးသးလၢမနုၤလဲၣ်, လံာ်မူတဖၣ်အပူၤန့ၣ်လီၤ. အဃိန့ၣ် ပကဘၣ်က့ၤဒ်တၢ်မနုၤလဲၣ်, ပအိၣ်မူတ့ၢ်အသိးဒ်သုကနၣ်, သုကွၢ်ဘူးဧါ. ယတတဲပှၤအဂၤဘၣ် ယကတဲဒၣ်ယသးလီၤ. ယမ့ၢ်ဒိလီၤသုခဲအံၤ ယမ့ၢ်တဲကမၣ်ကသုကသးဒိၣ်ယၤ, နာ်က့လီၤ ဒ်ယတဲလီၤယသးအသိးန့ၣ် သ့ၣ်ညါစ့ၢ်ကီး, သုဝဲစ့ၢ်ကီး ကဘၣ်တၢ်ဒိလီၤစ့ၢ်ကီးဒ်လီၤ. အက့သုကက့ၤကွၢ်ကဲ အက့န့ၣ်မ့ၢ်ဝဲဒၣ်အဲၣ်လီၤလးလီၤ. တၢ်ကစၢ်ခရံာ်န့ၣ်ကိးလၢပမဲာ်ပှၤဖိစ့ၢ်ကီး ကကိးဖိခွါအဲၣ်လီၤလး, မ်မူခိၣ်ဘီမ့ၢ်အီၤဖိခွါ ဖိမ့ၢ်အီၤတအိၣ်စ့ၢ်ကီး ကမ့ၢ်လီၤဖိအဲၣ်လီၤလး, ဟဲထီၣ် အဲၣ်လီၤလးဟဲထီၣ်, တၢ်မူခိၣ်ပှၤသံအိၣ်ဒီဒူၣ်ဘၣ်, ပှၤသံတဂီၤန့ၣ် အိၣ်ဃာ်ကၤဃာ်အီၤက့ၤအဝါဖိသ့ၣ်တဖၣ်ဒီး လၢတၢ်မဲာ်ညါဟဲထီၣ်, ဒ်နအိၣ်မူဃာ်အသိးန့ၣ်ဘၣ်မလဲၣ်, နကတၢ်က့ၤဖျါထီၣ်ခဲလၢာ်န့ၣ်, ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် ဒ်သိးပမ့ၢ်ကွၢ်ဒၣ်လံာ်တၢ်လီၣ်ဖျါန့ၣ် ပံးကါဟဲလီၤဒၣ်တဘ့ၣ်ဝါကဖီလီၤ. စးထီၣ်လၢအဲၣ်လီၤလးအိၣ်ဖျဲၣ်ဝဲဒၣ်, စးထီၣ်လၢအဲၣ်လီၤလးအိၣ်ဖျဲၣ်န့ၣ် တၢ်လၢအမၤဝဲသ့ၣ်တဖၣ်ခဲလၢာ်ခဲဆ့န့ၣ်ဘၣ်မလဲၣ်, တခါမကၢ်ဘၣ်မလဲၣ်, အဝဲဒၣ်က့ၤ highlight ဂ့ၤ ဒ်သိးပကွၢ် projector မး, က့ၤ highlight က့ၤဝဲဒၣ်ဘျီန့ၣ်, မ့ၢ်ဘၣ်လၢအဲၣ်လီၤလးထီၣ် Sunday school ရူၢ်လံာ်စီဆှံခါဒ်အဲၣ်လီၤကနံၤကဘှံလီၤ. ဘၣ်ဆၣ်မ့ၢ်ဘၣ်လၢက့ၤဃုအမိၢ်တိၢ်, မ့ၢ်ဘၣ်လၢအမၤကမၣ်တၢ်ခါဒ် နကတဲ အလါတၢ်ခါအံၤတမ့ၢ်ဘၣ်, နတဲတသ့ဘၣ်. ကစၢ်ခရံာ်အဝဲဒၣ်ကွၢ်နၤ မဆါခီမနၤခီအဃိသတးန့ၣ်, ဖဲန့ၣ်ဘၣ်သ့ၣ်သ့ၣ် ညါတဘိကတဲအီၤ, ယဆိကမိၣ်တၢ်အိၣ်ဖှိၣ်သရၣ်တဂၤ, ယဆိကမိၣ်လၢဟိတဖိလဲစသးမၤတၢ်ဒ်ဆါအိၣ်လီၤမးန့ၣ်, ဆိတနံၤညါအံၤ, ဆိဖဲန့ၣ်န့ၣ် တၢ်ဂ့ၢ်တခါအံၤခါဒ်နလီၤတဘ့ၣ်ဘၣ်နီၤ, အဃိ ပတဘၣ်ပာ်ခူသူၣ်လၢတၢ်နီတမံၤလၢကစၢ်ယွၤအမဲာ်ညါကွၢ်, မ့ၢ်တနံၤအံၤ နဲယတဲအလါကစၢ်နတၢ်တမ့ၢ်ဘၣ်, ကဲ, ဒ်န့ၣ်နၤနယံၤတမ့ၢ်ကသ့လၢၤ, ဒီး နကက့ၤစိာ်ထူအိၣ်လွဲမူခိၣ်ဘီမုၢ် နက့ၤစိာ်တၢ်မၤတသ့န့ၣ်, နကက့ၤလၢထူဖိတၢ်ဖိကန့ၢ်ဧါ, တန့ၢ်လၢၤ, ဆၢကတီၢ်ဖဲန့ၣ်တၢ်မနုၤလဲၣ် ဒ်နမၤအသိးန့ၣ်ဘၣ်မနုၤလဲၣ်, တၢ်ကွဲးနီၣ်ခဲလၢာ်လီၤ. အိၣ်ဆိန့ၣ်န့ၣ်တခါတၢ်မနုၤလဲၣ်, စီၤပီၢ်လီၤတၢ်အိၣ်, ဆိတဲတၢ်မနုၤလဲၣ်, နမၤတၢ်မံဂ့ၤဒီးတၢ်မနုၤလဲၣ်, တၢ်ဂ့ၤစီၤပီၢ်န့ၣ်ဘၣ်မနုၤလဲၣ်, ဃၢလီၤ. နမၤတၢ်မံတဂ့ၤဒီးတၢ်မနုၤတဂ့ၤလဲၣ်, တဂ့ၤ ဖဲန့ၣ်နလီၤတဘ့ၣ်လၢၤ, ဒီးယဲယၤန့ၣ် ခီဖျိလၢကစၢ်အဃိမး, ယတၢ်အိၣ်မူန့ၣ် ကဲကစၢ်တဲမ့ၢ်လၢယတၢ်သးကညီၤနၤအဃိန့ၣ်, နဲနၤဒ်န့ၣ် နမံၤအိၣ်လၢလံာ်မူပူၤလီၤ. စီၤဖဲန့ၣ်ဘၣ်မနုၤလဲၣ်, ယလိၣ်လံ, ယလိၣ်လံစ့ၢ်ကီး, ဘၣ်ဆၣ်ဖဲန့ၣ်ကစၢ်ခရံာ်ကတဲကဒီး နတၢ်အိၣ်မူမး, ယကတဲာ်ကတီၤန့ၢ်နၤခိၣ်သလုးယဲၢ်ဖျၢၣ်ညါ, လၢနဂီၢ်မး, နတမၤန့ၢ်စ့နီတဖျၢၣ်ခါမး, ယသးတမံဘၣ်မး, ယဲယက့ၤနံၤဒီးမျက်နှာငယ်ဖိလီၤ, နစ့စ့ၢ်ကွၢ် နဲဒီးက့ၤနံၤမျက်နှာငယ်ဖိဒီးမူခိၣ်ဘီမ့ၢ်ဧါ, မ့မ့ၢ်သရၣ်မ့ၢ်အဲၣ်ဖီထူအီၤန့ၣ် အဝဲဒၣ်က့ၤဘျီန့ၣ် နီၢ်အဝဲဒၣ်ဟ့ၣ်လီၤနီၢ်ကီၢ်အသးဘျီန့ၣ်, လၢန့ၣ်မၤဘျီန့ၣ် န့ၢ်လၢဒၣ် distinction, ပှၤခိၣ်သလုးဟဲလီၤခိၣ်သလုးတၢ်မူဖဲန့ၣ်ဘျီ ပှၤကဒဲပသ့ပှၤစုန့ၣ် ဝဲန့ၣ်ဘၣ်ဒဲပစုလီၤဖဲန့ၣ် နတဒဲတသ့ဘၣ်, ဒဲပတဲစံအံၤ အဝဲမ်အိၣ်မူဂ့ၤတကလုာ်နၤ မၤန့ၢ်သုခိၣ်တလွံၢ်ယဲၢ်ဖျၢၣ် လါန့ၣ်မၤန့ၢ်ယဲၢ်ဖျၢၣ်လၢာ်, မ့မ့ၢ်လၢလါန့ၣ်တန့ၢ်နီတဖျၢၣ် ဒီးဆိကမိၣ်ကွၢ် ဘၣ်သ့ၣ်သ့ၣ်ယဲဒၣ်ယမၤန့ၢ်သုလၢခံ ယတဲဒ်သိး ပှၤလၢတမၤန့ၢ်သ့ၣ်တဖၣ်အဂီၢ်မး, ဆိဒီးန့ၣ် နက့ၤပသ့လၢမ့ၢ်နငဲၢ်ဖိဝါန့ၣ်ဝဲ ပှၤကအံၤ နကွၢ်တၢ်တဂၤအိၣ်မူသ့လီၤ ခိၣ်လၢတတၢ်နီၤ. အဃိသတးန့ၣ် တနံၤညါအံၤ အဃိစီၤပီလူးတဲဒၣ် ယအိၣ်မူခဲအံၤ ယအိၣ်မူအဂ့ၤကတၢၢ်န့ၣ် မ့ၢ်လၢမုၢ်တနံၤ လၢသိဖိအမဲာ်ညါ ယကဘၣ်က့ၤဆၢထၢၣ်ဒံး ခိၣ်သလုးတခါမး ကပြုၢ်ညါကပြီၤညါ နာ်က့လီၤ. တဲဝဲဒၣ်လၢယဂီၢ်ဒီး ယမ့ၢ်တမၤန့ၢ် မ့ၢ်မၤန့ၢ်အီၤသၢဖျၢၣ်လၢကိးညါဒံး, မ့ၢ်မၤန့ၢ်အီၤခံဖျၢၣ်လၢတဆိဘၣ်န့ၣ်, မ့ၢ်တမၤန့ၢ်လီၤနီတဖျၢၣ်ခါဒံးမး, ဒီးနကမၤန့ၢ်ခိၣ်သလုးအဂီၢ်န့ၣ် တနံၤညါအံၤ အကျိၤအကျဲအိၣ်, ကစၢ်ခရံာ်က့ၤထီၣ်ဝဲဒၣ်လၢမူခိၣ်ဒီးကလူးကၤပြံလၢသံကွၢ် ဒီးနဟဲက့ၤထီၣ်ဆူနၤလဲၣ်ကစၢ်ဧၢ, နတၢ်မၤဝံၤဧါ တဝံၤဒံးဘၣ်ဒီး ယအါတ့ၢ်ဝဲဒၣ်မတၤလဲၣ်, ယတၢ်မၢဖိသ့ၣ်တဖၣ်လၢကမၤကတၢၢ်က့ၤ ယဘီမုၢ်တၢ်သးခုကစီၣ်တၢ်ဖံးတၢ်မၤလၢအကရၤက့ၤဟီၣ်ခိၣ်လီၤ. အဃိတနံၤညါအံၤမး အခံအံၤထံၣ် နမ့ၢ်တတဲဘၣ်ဒံးမတၤမၤတၢ်သးခုကစီၣ်န့ၣ်, တနံၤညါအံၤဒ်ခိၣ်သလုးဒုး မၤတဲလီၤ sorry လီၤ, တန့ၢ်ဒံးဘၣ်. အဃိန့ၣ် ပာ်သူၣ်ပာ်သးလၢခိၣ်သလုးအဂီၢ်ဒီးအိၣ်မူကၢ်, တနံၤညါအံၤမ့ၢ်တၢ်ဂ့ၢ်တခါလၢဘၣ်ပာ်သူၣ်ပာ်သး ဝံၤဒီးတကတၢၢ်ဒံးဖဲန့ၣ်ဘၣ်, ပှၤလၢအမံၤအိၣ်လၢလံာ်မူအပူၤန့ၣ် ကိးညါဒံး မ့ၢ်မၤန့ၢ်ခိၣ်သလုးဒုးဂ့ၤသၢ ကစၢ်ယွၤအသးကခုအီၤ. တနံၤညါယပှၤတဂီၤတၢ်နၤဧၢ, ယမၤဃာ်ခိၣ်သလုးအလၢာ်စီလီၤ, မၤန့ၢ်ဝဲကွၢ်ဒီးဒ်တၢ် ဘၣ်ဆၣ်မ့ၢ်ပိာ်အီၤပသးမၤဒ်လဲၣ်. ကဲ, ပကကွၢ်ကဒီး 13 န့ၣ်တဲ ဒီးပီၣ်လဲၣ် လံာ်တၢ်လီၣ်ဖျါ 20 ဆၢဖိ 13, ဒီးပီၣ်လဲၣ်ဟ့ၣ်ထီၣ်ပှၤသံအိၣ်လၢအပူၤ, ဒီးတၢ်သံဒီးပျုၤပူၤန့ၣ် ဟ့ၣ်ထီၣ်ပှၤသံအိၣ်လၢအပူၤ, ပှၤသံလၢပီၣ်လဲၣ်နာ်က့တလိၣ်ဘၣ်ဧၢ, မတၤမးတလိၣ်ဘၣ်န့ၣ်လီၤ. ကဘၣ်တၢ်စံၣ်ညီၣ် ကဘၣ်က့ၤစံၣ်ညီၣ်အသးလၢလီၢ်ပစိာ်အမဲာ်ညါခဲလၢာ်ခဲဆ့န့ၣ်လီၤ. အဃိန့ၣ် မၤဂ့ၤဂ့ၤလၢပလီၢ်ပကျဲပသနၢၣ်ဒၣ်ကိးဂၤဒဲး. ကဲ 14 န့ၣ် ဒီးတၢ်တ့ၢ်လီၤကွံာ် တၢ်သံဒီးပျုၤပူၤန့ၣ် ကဲပှၤလၢအမံၤတအိၣ်လၢလံာ်တၢ်မူပူၤသ့ၣ်တဖၣ်ဘၣ်မလဲၣ်, ကဘၣ်တၢ်တ့ၢ်လီၤဆူတၢ်မလဲၣ်, မ်ပကသံလီၤတဘျီတက့ၢ်. မ်ပကသံလီၤတဘျီတက့ၢ်. တဘၣ်သံအီၤဒီးဖံတဘျီလၢၤ, တဘၣ်သံက့ၤဖံတဘျီလၢၤ. ပဝဲသ့ၣ်တဖၣ် မ်ပကသံလီၤတဘျီလၢတၢ်မလဲၣ်, ပမ့ၢ်ဟီၣ်ခိၣ်ဖိ ပက့ၤလၢဟီၣ်ခိၣ်သံတဘျီတက့ၢ် လၢတၢ်စံၣ်ညီၣ်ခဲဒံးဘၣ်မလဲၣ်. မ်သုမ့ၢ်ပှၤသ့ၣ်တဖၣ်လၢတၢ်သံ 21 စု, ပဝဲသ့ၣ်တဖၣ်ပလဲၤနုာ်ဘၣ်လၢမုၣ်ကီၤလံၢ်အကျါ လၢတၢ်စံၣ်ညီၣ်မုၣ်ကီၤလံၢ်တဂ့ၤန့ၣ်, မ့ၢ်တဟါညါအံၤ ပဒုးသ့ၣ်နီၣ်ထီၣ်လိာ်သကိးပသးန့ၣ်လီၤ. အဃိန့ၣ် တနံၤအံၤဟီၣ်ခိၣ်ဒုတဂၢၢ်တကျၢၤဘၣ်ဧၢ ဟီၣ်ခိၣ်ဒုတဂၢၢ်တကျၢၤလၢၤဘၣ်. အဃိကတဲာ်ကတီၤသးလၢတၢ်မလဲၣ်, တၢ်လုၢ်ဒိၣ်ပှ့ၤဒိၣ်လၢကစၢ်ခရံာ်တဲဝဲဒၣ် ပှၤလၢအသးလီသ့ၣ်တဖၣ် ညိကွံာ်တၢ်ခဲလၢာ် ဆါကွံာ်ဝဲဒၣ်, ဒီးဂုာ်ကျဲးစၢးမၤန့ၢ်ဝဲဒၣ် မူခိၣ်, ဒီးကစၢ်ခရံာ် မုၢ်ဂၢ်သရၣ် C.S. Lewis တဲဒၣ်, ကစၢ်ခရံာ်ပှ့ၤက့ၤတၢ်အိၣ်ဖှိၣ် ဒီးမုၢ်တနံၤတၢ်အိၣ်ဖှိၣ်ဒီးခရံာ်န့ၣ် ကဘၣ်က့ၤအိၣ်ဒ်သိးသိးအံၤန့ၣ် မ်ပကပာ်သူၣ်ပာ်သး တၢ်မ့ၢ်တဂၢၢ်တကျၢၤနီတခါဘၣ်ဆၣ် မူခိၣ်ဒုကဂၢၢ်ကကျၢၤဝဲဒၣ်လၢကစၢ်ကတဲာ်ကတီၤလၢပဂီၢ်န့ၣ်လီၤ. အဃိန့ၣ်တနံၤညါအံၤ ပာ်သူၣ်ပာ်သးတၢ်လုၢ်ဒိၣ်ပှ့ၤဒိၣ်အိၣ်ဝဲဒၣ်လၢနပူၤ, ဘၣ်ဆၣ်တၢ်ပာ်ခူသူၣ်အီၤအဃိန့ၣ် တနံၤညါအံၤပဒုးအိၣ်ဖျါထီၣ်က့ၤအီၤ လၢပဝဲသ့ၣ်တဖၣ် ပကပာ်လုၢ်ပာ်ပှ့ၤက့ၤ တၢ်လုၢ်ဒိၣ်ပှ့ၤဒိၣ်အံၤ, ဒီးမုၢ်တနံၤ ပကက့ၤဒဲးဘးပစု လၢပမၤန့ၢ်ဝဲဒၣ် ခိၣ်သလုးသ့ၣ်တဖၣ် လၢကစၢ်ကတဲာ်ကတီၤန့ၢ်ပှၤဒီး ပကန့ၢ်သါဘၣ်ဃုာ်တၢ်ဒီး ပကစၢ်လၢအမ့ၢ်တၢ်လီၤထူလီၤယိာ်န့ၣ်တက့ၢ်. အအံၤမ့ၢ်ဝဲဒၣ် ပတၢ်တဲဆိကး ဒီးတၢ်တခါအံၤဒ်ယတဲအသိးန့ၣ် လံာ်စီဆှံတဲအဃိန့ၣ် မ့ၢ်တၢ်တခါလၢကလၢထီၣ်ပှဲၤထီၣ်န့ၣ်လီၤ. ဟီၣ်ခိၣ်မံဟးဂီၤပတကိၢ်လၢၤဘၣ်. အဂ့ၢ်ဒ်လဲၣ် ပလီၢ်ဂၢၢ်လီၢ်ကျၢၤလၢမူခိၣ် အိၣ်ဝဲဒၣ် တမ့ၢ်နီၢ်ဆါယိယိဘၣ်. ပကမၤန့ၢ်ဃ့ၢ်ဃီၤဒီးတၢ်မနုၤလဲၣ်, ခိၣ်သလုးသ့ၣ်တဖၣ်န့ၣ်လီၤ. ကဲ ယတဲတ့ၢ်သုထံၣ်မှံအီၤသုခိၣ်သလုးပှဲၤဖျၢၣ်လဲၣ်. ဟါ, တထံၣ်နီတဖျၢၣ်ဒံး, တတၢ်ဘၣ်, အဃိသတးန့ၣ် တနံၤညါအံၤ ပကဘၣ်ဆိကမိၣ်က့ၤ တၢ်ဂ့ၢ်ဖိသ့ၣ်တဖၣ်အံၤဘၣ်လံန့ၣ်လီၤ. ဝးလီၤတဲဟီၣ်ခိၣ်လၢတဂ့ၤ, ပာ်သူၣ်ပာ်သးစ့ၢ်ကီး လၢတၢ်လုၢ်ဒိၣ်ပှ့ၤဒိၣ်လၢအိၣ်ခူသူၣ်သ့ၣ်တဖၣ်အံၤ လၢကစၢ်ကတဲာ်ကတီၤန့ၢ်န့ၢ်ပှၤန့ၣ်တက့ၢ်. တၢ်ဘျုးဒိၣ်မးလီၤ.